ဂ့ၤ, ဖုဖုမံၤလၤဒုးတၢ်ဒုး, ဖုဖုမံၤလၤခဲတဲလီၤဒီးတၢ်လၢပျၢၤဖိတဖျၢၣ်လီၤ. ဖိသ့ၣ်လံၤသ့ၣ်အိၣ်လၢကီၢ်ပူၤလၢကီၢ်ချၢ ပှၤကညီကနၣ်, ဖုဖုမံၤလၤတၢ်လၢပျၢၤန့ၣ် မၤသ့အီသ့, မၤထီထီ, ပူၤဒုပူၤဒါ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ, လီၤနၤ, အိၣ်လၢကီၢ်ပူၤကီၢ်ချၢ ထါညါဒုး ဖုဖုမံၤလၤခဲတဲလီၤဒီးတၢ်လၢပျၢၤဖိတဖျၢၣ်လီၤ. လၢပျၢၤတဘျီနၤ, လၢသဝီဃၢၤန့ၣ်နၤ, လၢသဝီဃၢၤန့ၣ် အိၣ်ဝဲဒၣ်ပှၤဒီဖံလံၤအိၣ်ဝဲခံဂၤန့ၣ်နၤ, အဖံတဂၤန့ၣ် ပုၢ်တသ့ကွၢ်တသ့ မၤဘၣ်ကွၢ်, အလုၢ်အီၣ်ဝဲဒီး အလံၤဖိကၠီၤဝါန့ၣ်, အကွၢ်လုၢ်အီၣ်ဝဲဒီးယံာ်ထီၣ်ဒီးတၢ်ဒိၣ်ထီၣ်, အဒိၣ်ထီၣ်နၤ, ပဖံန့ၣ်ဂ့ၤ ယံာ်ထီၣ်ထီၣ်ထီၣ်ဒိၣ်ထီၣ်ဒိၣ်ထီၣ်လံ, ယံာ်ဘျီကၠီၤဝါန့ၣ် မၤသးဖဲသ့ကွၢ်ကျီၢ်ဖိတဒုဒီးအဖံကွၢ် ကမၤစၢၤကဒါက့ၤ, အဖံတၢ်ဒုးတသ့ဘၣ်, အဝဲဘၣ် ဟးလိာ်ကွဲဒီးလၢတမူကျါတကိးကျါန့ၣ်, ဂ့ၤဘျီဒုးတုၤလၢ ပကတဲဒီးမၤလၢ အနီၢ်ဒိၣ်ထီၣ်အနီၢ်ထီထီၣ်လံ, ဒ်သိးလၢ ဖိၣ်ဃဲကၠီၤဝါန့ၣ် ဖံကွၢ်အီၤဒီးဖဲ အဝဲကွၢ်ကျီၢ်သ့တဒုခံဒုဘျီဒီး အဝဲလဲၤအိၣ်လၢပှၤသိးန့ၣ်, ကွၢ်ကျီၢ်သ့ဘျီ လဲၤကွၢ်န့ၢ်ကၠီလိာ်ကၠီပၤ, အကျီၢ်ပနၢ်ဒီးကွၢ်လဲၤအီၣ်ဝဲဒ်န့ၣ်, အဝဲမၤတသ့မၤတဘၣ်, တုၤဝဲကွၢ် ကွၢ်ကွၢ်န့ၢ်ကၠီၤပၤကျီၢ်န့ၣ် ဃုနံၣ်နွံနံၣ်ဘျီဒီး ဝဲလိၣ်ဖးဒိၣ်ထီၣ်လံ, တထံၣ်ဒုးတဲဝဲဒၣ်တံၤကၠီၤပၤဧၢ, တဲဝဲဒၣ်, ယကွၢ်န့ၢ်နကျီၢ်ဒုးဘၣ်လံ, ပှဲၤအံၤတဲဝဲဒၣ်, ကွၢ်ကွၢ်ဧၢ ယကက့ၤမၤအီၣ်ဖံးမၤအီၣ်က့ၤဂ့ၤဂ့ၤယဖံဒၣ်ယ့ၤ, ယအိၣ်ဒၣ်န့ၣ် ကၠီၤပၤဟ့ၣ်လီၤနွံနံၣ်န့ၣ် ဟ့ၣ်လီၤဝဲဒၣ်နွံပီၢ်အံၤနၤ ဒ်သိးလၢ ဖိၣ်ဃဲကၠီၤဝါန့ၣ်ဒုး ကဟးက့ၤလၢအဖံအိၣ်လီၤ. ဟးက့ၤပှ့ၤဝဲဒၣ်ဒီးဃဲၤဖိကျါဖိ, တဲပျးတၢ်န့ၣ်ဒုး ဒီးပိာ်သူပိာ်ခွဲး ဟးက့ၤပှ့ၤဒၣ်ဒ်သိးလၢဝဲကလုၢ်အီၣ်ကဒါက့ၤအဖံန့ၣ်, နသ့ၣ်ဒုးဟးက့ၤပှ့ၤဝဲလီၤဒုး, ဟးက့ၤလီၤနၤ မုၢ်ဆါတံၤကၠီၤပၤကွၢ်တဲခံ, ဖိဒိၣ် ဖိၣ်ဃဲကၠီၤဝါဧၢ, တဲဝဲဒၣ်အံၤဒုး မ့ၢ်က့ၤဒုးသးပ့ၤနီၣ်တံၤတဂ့ၤ, တဲဝဲဒၣ်အၢ, သးပ့ၤနီၣ်ဘၣ် တဲဝဲဒၣ်, ဝံဒၣ်ဝဲဒၣ်ဆ့ကူဆ့ကၤဘျီတဖၣ်, က့ၤဝဲနၤ ဖိၣ်ဃဲကၠီၤဝါ ဖိၣ်ဃဲကၠီၤဝါဟးက့ၤလံ, တနၤက့ၤတုၤလၢအဖံအၢ, ဟးက့ၤကွၢ်အဖံ, စုအီၣ်ယီၢ်အီၣ်အိၣ်ဝဲတဂၤ, န့ၣ်တံၢ်န့ၣ်ဒုး ပှၤဖိၣ်ဃဲကၠီၤဝါန့ၣ် နီၢ်ဒိၣ်နီၢ်ထီယ့ၤ, တံၢ်န့ၣ်ဒုး, တိၢ်ပိာ်ခီဒီးအဘိဘၣ်ဘၣ်လၢဂ့ၤယနၤသ့ၣ် ယံာ်ထီၣ်လံ, တထံၣ်န့ၣ်ဒုး, ဒ်သိးလၢဖိၣ်ဃဲကၠီၤဝါန့ၣ် တဲဝဲဒၣ်ဖံဧၢ, တဲဝဲဒၣ်အံၤဒုး ယကလဲၤဖဲးအီၣ်ဂုာ်ကွၢ်နတံၢ် ဖဲးအီၣ်ဂုာ်ကွၢ်နဃု, တဲဝဲဒၣ်အံၤဒုး ယဟးက့ၤပှ့ၤပာ်ဒီး တၢ်ဖိတၢ်လံၤ မုၢ်နီၢ်နီၢ်ယ့ၤ, တနံၣ်ညါဒုး ဆိကမိၣ်ယက့ၤကူလၢယကမၤအီၣ်သ့ၣ်မၤအီၣ်ဃုာ် ယဘုချံဘုသၣ်မ့ၢ်တအိၣ်ဘၣ်န့ၣ် ယကလဲၤဟံးလိလၢ တံၤကၠီၤပၤတဂၤန့ၣ်အိၣ်န့ၣ်, ယတၢ်လံၤဖိ, ဖဲနကမၤန့ၣ်, ဖံဝဲဒုးတကဲတကီလၢၤဘၣ်, ကွၢ်လုၢ်ဒိၣ်တၢ်နၤ, ဒိၣ်ထီၣ်နဲအံၤလံ, ဒီး မ့ၢ်ကန့ၣ်ဒီးကန့ၣ်, ပခဲငဲဒုး, ဖိၣ်ဃဲကၠီၤဝါန့ၣ်, တံၢ်န့ၣ်ဒုး ကွၢ်ဝဲဒဲတခိၣ်တချီလၢခံ, ယီၢ်လၢခံတချီလၢခိၣ်, ယီၢ်လၢခိၣ်တချီလၢခံဝဲ, ဒ်သိးဝဲလဲၤကျီဝဲ သ့ၣ်ဖိဝၣ်ဖိယ့ၤ, နသ့ၣ်န့ၣ်ဒုး ဟးဘျီလဲၤကူးဝဲသ့ၣ်ဖိဝၣ်ဖိ ဟံးသူဝဲတဒိးန့ၣ်တဂၤလီၤ. နၤတထံၣ်န့ၣ်ဒုး လဲၤကူးဝဲဝံၤ ဟးက့ၤယိၤပိာ်ဝံၤ ကျီသ့ၣ်ကျီဝၣ်ဝံၤလၢာ်လံ. နၤတထံၣ်န့ၣ်ဒုး ဖိၣ်ဃဲကၠီကျီသ့ၣ်ကျီဝၣ်ဝံၤလီၤဒုး တထံၣ်န့ၣ်ဒုး ကျီပျီထီၣ်အတၢ်လီၢ် ကျီပျီထီၣ်အတၢ်ကျဲယဲ နၤတထံၣ်န့ၣ်ဒုး ပှၤတ့ထီၣ်ဝဲဒၣ်ဟံၣ်ဖိတဖျၢၣ် ဃံးဃီၣ်ဒီးယဲ နၤတထံၣ်န့ၣ်ဒုး ဒုးအဂၤဟံၣ်ဖိတဖျၢၣ်ဃံးဃီၣ်ဒီးဘျီဖးဒိၣ်တဖျၢၣ်ယဲ တ့ဒၣ်န့ၣ်ဘၣ်ဒီး အိၣ်တကံဒံဖိဃံးတံၢ်ကျါ နၤတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဒ်သိးလၢဖိၣ်ဃဲကၠီဝါန့ၣ် တ့ဟံၣ်တ့ဃီဝံၤလံ တ့ဒုးအခ့အခါဘၣ်ဝဲလၢ ဘၣ်ဖဲးသံၣ်ဖဲးဃုနၤလံ. ဖိၣ်ဃဲကၠီၤဝါန့ၣ်ဒုး ပှၤဖဲးသံၣ်ဖဲးဃုာ်ဘျီဒုး ပှၤဝဲလဲၤက့ၤလီၤနၤဖံတၢ်အီၣ်လၢခ့ခါဘျီ လဲၤကွၢ်ဃၣ်ဒူလၢ်တနံၤဘၣ်တနံၤ, တနံၤဘၣ်တနံၤ တသီဘၣ်တသီ, တသီဘၣ်တသီနၤ ဖိၣ်ဃဲကၠီၤဝါန့ၣ် လဲၤဆါတၢ်ထံၣ်ဝဲဒူလၢ်တၢ်ဘ့ၣ်န့ၣ် တၢ်ပၢပၢတၢ်မုာ်မုာ်, တၢ်လီၤကဒံလီၤကဒါတၢ်ဂ့ၤတၢ်ဝါန့ၣ် ပၢ်ဝဲကျီနီၣ်လၢဃဲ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 ဘျီဝံၤဘျီဒုး အဝဲဟးက့ၤလီၤနီၤ ဟးက့ၤတုၤလၢအဖံအိၣ်န့ၣ် အဖံတဲအီၤ တၢ်လံၤကၠီၤဝါဧၢ, အဝဲဒၣ်မ့ၢ်နထံၣ်နီၣ်ဒူလၢ်လၢ ယထံၣ်မ့ၢ်တဘ့ၣ်မ့ၢ်ဖံဧၢ, မ့ၢ်ထံၣ်တဘ့ၣ်န့ၣ်ဒုး မၤတဘၣ်ဘၣ်, မ့ၢ်ထံၣ်တဘ့ၣ်ဒုးဖဲးအီၤ, ထီၣ်လီၤပာ်တၢ်ဃဲၤတိၢ်မးမး, ယနၤ ထီၣ်လီၤပာ်တၢ်ဝဲ ဒ်လၢအသိးလၢ ဖိၣ်ဃဲကၠီၤဝါန့ၣ်ဒုး မၤတဘၣ်ဘၣ် ထံၣ်န့ၣ်ဒုး, ဝဲဆူလီၤယီၢ်အီၣ်ဂ့ၤဝဲအဖံဘုဖိဟုဖိဝံၤဘျီဒုး ပှၢ်ဝံၤဘျီဒုး ဒ်မုၢ်ဆ့ၣ်အီၤန့ၣ် သရၣ်ဝံဒီးဒီးဘုဖိဟုဖိလီၤလဲၤ ဒီးသိးနီၣ်ဒုး ခီမ့ၢ်လၢစးထီၣ်လဲၤတုၤန့ၣ် ဖိၣ်ဃဲကၠီၤဝါန့ၣ် ကျီမးကျီ ကျီကျီဒီးအိၣ်ဘှံးကျီဒီးအိၣ်သါတပျုၤ တပျုၤနၤန့ၣ်, ကျီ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 ဝဲဒၣ်န့ၣ်ဒုး တနံၤဘၣ်တနံၤ တသီဘၣ်တသီနၤ ကျီဒၣ် ကျီ ကျီကျီဝဲတုၤလၢ အကါဝံၤလၢာ်လံ, ဘျီဒုး တၢ်ကဘၣ်သီနံၤသီ, ဖိၣ်ဃဲကၠီၤဝါဟးဆါကွၢ်ဃုာ်ဃဲ ဃဲဝါဝါဒုး အါ ယကွၢ်တၢ်ဒုးကဘၣ်လီၤ လွံၢ်ပိယဲ ယဃုာ်တဘ့ၣ်ဒုးဘၣ်ဒီး ပဘၣ်လဲၤဃ့တံကၠီၤပၤ အဘုချံနီၣ်ယဲၢ်ပိ, ဝဲကၢ်အီၤဂၤကၢ်, ယဟးက့ၤတုၤလၢအဖံအီၤဖံလံ တဲတၢ်လံၤကၠီၤဝါဧၢ, တဲဒၣ်မ့ၢ်နလဲၤဖဲးသံၣ်ဖဲးဃုာ်ဝံၤလံ, ဖံဧၢ, ဖဲးသံၣ်ဖဲးဃုာ်ဒုးဝံၤလံမး တဲဝဲဒၣ် ဖဲးသံၣ်ဖဲးဃုာ်ဝံၤအံၤန့ၣ် တဲဝဲဒၣ်ဒုး ယဟးကွၢ်ဆှၣ်ဝီၤရံၤ ဝီၤရံၤတၢ်န့ၣ်ဒုး ယကွၢ်ကလီၤလွံၢ်ပိချံယၤ, ဒီးအကဲလံ, ဖဲ အလံၤဖိကၠီၤဝါဧၢ, အကဲလံ, မ့ၢ်ကန့ၣ်ဒီးကန့ၣ်, တထံၣ်န့ၣ်ဒုး တထံၣ်န့ၣ်ဒုး ဒ်သိးလၢကၠီၤဝါန့ၣ်ဒုး မုၢ်ဆ့ၣ်ထီၣ်တနံၤဘျီဒုး တဲဝဲဒၣ် ဖံဧၢ ဖီအုး ယမ့မ့ၢ်ဂီၢ် ယကလဲၤဃံန့ၢ်ဘုချံ လၢတံကၠီၤပၤအိၣ်န့ၣ်, တနံၤဒုး မုၢ်ဆ့ၣ်ထီၣ်ဂီၤ အဖံဖီအုးဝဲမ့ၤအသံဝံၤဘျီဒုး ဝဲမံဂဲၤတၢ်ပျၢ်မ့ၤအဖံတဲအီၣ်မ့ၤဃီ တၢ်လံၤကၠီၤဝါဧၢ တအီၣ်မ့ၤဘၣ်ဒုး ခဲအံၤနကလဲၤတကိးပှ့ၤတၢ် ဟ့ၣ်ဘျီဝဲပအီၣ်ဝဲမ့ၤဖိထံအီၣ်ဝဲပှ့ၤဘျီဒုး ထူထီၣ်ဝဲအမိၢ်ဖိခွါဖိ ဝံၤလံ ထံၣ်န့ၣ်ဒုး ထူထီၣ်အမိၢ်ဖိခွါဖိ အီၣ်ထီၣ်ဝဲဝံၤဘျီဒုး ဝံထီၣ်ဒီးအထၢၣ်ဖိတဖျၢၣ် ကၠီထီၣ်ဒီး အဃ့ၢ်တဒုဟဲလီၤနၤ ဃ့ၢ်လၢကြီလွံၢ်ပိန့ၣ် ဒုးဟဲတုၤလံ ထံၣ်န့ၣ်ဒုး တၢ်ဖိဒိၣ်ခွါကၠီၤဝါ နကလဲၤဖဲလဲၣ် တဲဝဲဒၣ် ကၠီၤပၤဧၢ တနံၤညါခဲဒုးဘၣ်ဒီး ယဖဲးသံၣ်ဖဲးဃုာ် နကလီၤလွံၢ်ပိနၤ ဟ့ၣ်ဒုးကွၢ်ဆိယၤနဘု ချံနီၣ်ယဲၢ်ပိဝဲ နမ့ၢ်ကလၢာ်ညီညီလၢန့ၣ်ဧါ တဲဝဲဒၣ် ဒီးဖိဒိၣ်ခွါကၠီၤဝါဧၢ ဒီးဘုချံဘုဂၢ်တဘၣ်လိၣ်ဟဲဟ့ၣ်လၢယၤဘၣ်အံၤ ပျဲသ့ၣ်ဘီသ့ၣ် လဲၤဝါန့ၢ်ကၠီၤဝါအဘုထံၣ် တထံၣ်န့ၣ်ဒုး အပျဲၢ်လဲၤဝါဝဲဒၣ် ယဲၢ်ပိ တလိၣ်ဟဲဟ့ၣ်တံၢ်လၢၤဘၣ် တဲဝဲဒၣ် မၤမ့ၢ်ဆူၣ် အီၣ်မ့ၢ်ဆူၣ်အီၣ် မ့ၢ်ကန့ၣ်ဒီးကန့ၣ် ကၠီၤပၤတဂၤန့ၣ်ဒုး အသးသ့သ့ကီးယဲလီၤ ပှၤတထံၣ်န့ၣ်ဒုး ဝဲဝံထီၣ်ဝဲဒၣ်ဘုယဲၢ်ပိလၢအဃ့ၢ်ဘၣ်ဒိပူၤဘျီဒုး ဟဲက့ၤလီၤနၤက့ၤ ဟဲက့ၤ ဟဲက့ၤ ဟဲက့ၤတုၤဝဲလၢအဟံၣ်နၤ ဟဲက့ၤတုၤလၢအဟံၣ်ဘျီဒုး ပှၤအဖံကၠီတၢ်လံၤဖိဧၢနၤအံၤဒုး နန့ၢ်ဘုချံဘုသၣ်လံ တထံၣ်ဒုး ပှၤဟဲက့ၤသူလီၤဝဲဒၣ်တပိတပိတပိလၢအဃ့ၢ်ဃၢၤန့ၣ် အိၣ် ယၤန့ၣ်ဒုး ဒ်သိးလၢဖိၣ်ဃဲကၠီၤဝါန့ၣ်ဒုး ဘျၣ်ဆီၣ်ဘျၣ်ဃါ ထ့ကုထ့ဃ့ၢ်ထ့ချီၣ်ထ့ သ့အမံၤအမံၤအမျိုးမျိုးမးလီၤ အီၣ်နၤတထံၣ်န့ၣ်ဒုး ဒ်သိးလၢဖိၣ်ဃဲကၠီၤဝါန့ၣ် ထ့ကုထ့ဃ့ၢ်သ့ မ့ၢ်တထံၣ်န့ၣ်ဒုး ပှၤထံၣ်န့ၣ် အိၣ်ဝဲဒၣ်ဖံဧၢ တဲဝဲဒၣ်အံၤဒုး လဲၤဒွဲၣ်သံၣ်ဒွဲၣ်ဃုာ် သဲးဘၣ်လၢယၤ တဲဝဲဒၣ်အံၤဒုး အါ အဖံတဲအီၤ နဘၣ်ကွၢ်လၢဒၢမုၢ်ဃ့ၢ်လီၤန့ၣ် ပှၤသးပှၢ်ဒိဝဲလၢတၢ် ဒၢမုၢ်ထူၣ်ပှၤကူပှၤဖဲး ဒၢမုၢ်ဃ့ၢ်လီၤပှၤဆူၣ်လဲၤ ကၠီဝါဧၢ ကွၢ်ဒံးဘၣ်ဝဲကွၢ်ဒီးဒၢမုၢ်ဒီး ဝဲကွၢ်ဆၣ်ဒၢမုၢ်ဃ့ၢ်လီၤလံ အါ ဖံဧၢ ခဲဂီၤဒုးကဘၣ်လဲၤဒွဲၣ်သံၣ်ဒွဲၣ်ဃုာ်လီၤ အါ အဖံတဲအီၤ တၢ်လံၤကၠီဝါဧၢ နမ့ၢ်လဲၤဒွဲၣ်သံၣ် မ့ၢ်လဲၤဒွဲၣ်ဃုာ်န့ၣ် အအံၤဒုး နမ့ၢ်လဲၤဒွဲၣ်သံၣ်ဒွဲၣ်ဃုာ်န့ၣ်ဒုး လဲၤထုကဖၣ်သွဲၣ်ကမီၤမူနီၢ်နီၢ် တၢ်ဖိတၢ်လံၤန့ၣ် ဝီကံၣ်ထီၣ်ကွံာ်အီၤ အၢ မုၢ်ဆ့ၣ်ထီၣ်တနံၤဒုး တၢ်လံၤကၠီဝါလဲၤလီၤဘိထီၣ်ဒီးမ့ၤတဘိ ဘိထီၣ်ဒီးမ့ၤတဘိဒုး တၢ်လံၤကၠီဝါဒုးလဲၤလံ တထံၣ်န့ၣ်ဒုးလဲၤ လဲၤတုၤဘျီဒုးလဲၤဆှၣ်ဝီရ့ ထုကဖၣ်သွဲၣ်ကမီၤဝဲ ဒ်သိးဖံတဲပျီန့ၣ် တၢ်လံၤကၠီဝါန့ၣ်မၤ အဝဲကကန့ၣ်လီၤ ထံၣ်ဝဲဝံၤဘျီပာ်ဝဲဒၣ်သၢသီ ပာ်ဝဲသၢသီလီၤဒုး အဖံတဲအီၤ ခးဘၣ်လၢနဘၣ်လဲၤဒွဲၣ်လံ တၢ်လံၤကၠီဝါဧၢ တထံၣ်န့ၣ်ဒုးလဲၤဝဲန့ၣ်တထံၣ်ဒုး လဲၤဒွဲၣ်ဝဲလံ တထံၣ်န့ၣ်ဒုးလဲၤဒွဲၣ်ဝဲဆူၣ်ထီၣ်ဝဲတထံၣ်န့ၣ်ဒုး ဝ့ၢ်ဝဲကနၣ်သီၣ်ပှၤဃုာ်သီၣ်လၢန့ၣ် ဒူဒီဒူဒီပၢ် ပှၤဒွဲၣ်ဘၣ်တကိးဃုာ်ဒီး ဝ့ၢ်ဝဲကနၣ်သီၣ်ဖဲအဘူးတဘ့ၣ်လီၤဒီး ဒၣ်ပိဒီးဝ့ၢ်မ့ၣ်အူဒုးလဲၤအီၣ်ဂူာ်အီၣ်ဂီၤဒၣ်မး ဒွဲၣ်အီၣ်ဝးတရံး တထံၣ်န့ၣ်တၢ်ဖိလံၤဖိဃါကံၣ်ဝဲလၢကၠီ တထံၣ်န့ၣ်ကၠီဝါဒွဲၣ်ထီၣ်ဃုာ်ဘျီန့ၣ် ကွၢ် ကွၢ် ကွၢ်တုၤလၢ မုၢ်ဟါလီၤထီၣ်န့ၣ် ကွၢ်ဝဲတသ့လၢၤဘၣ် တထံၣ်န့ၣ်ဘၣ်က့ၤလီၤနၤ ဟးက့ၤတုၤလၢဟံၣ်လၢဃီ ဟးက့ၤအီလုၢ်ထံအီလုၢ်နိ အီလုၢ်ထံအီလုၢ်နိဝံၤလံ အဖံကးအီၤတမ့ၢ်ဘၣ် တၢ်လံၤကၠီဝါဧၢ မ့ၢ်န့ၣ် ဃုာ်အူယၤအါ ဃုာ်အူန့ၣ်တဲတဂ့ၤဖံဧၢ ကွၢ်တသ့ဒံးဘၣ်မုၢ် ဒ်ဟးမ့ၣ်အူဒံးတပျီဘျီယဟး က့ၤကလဲၤကွၢ်ကွၢ်က့ၤလၢ မုၢ်ဆ့ၣ်လါဝါ တဲဝဲဒၣ်အၢ ယံာ်ဘျီဒုး မုၢ်ဆ့ၣ်ထီၣ်တနံၤဒုး ကၠီဝါန့ၣ်ဒုး ဂဲၤထၢၣ်ဖီဝဲမ့ၤဖိထံဖိမံလံ အီၣ်ဝဲမ့ၤအီၣ်ဝဲထံဖိလီၤ ဘိၣ်ဒီးဒီးမ့ၤဖိတဘိဟဲ ဝံၤဒီးလၢတၢ်အူ ဟဲတုၤလၢ အဃုာ်ပူၤန့ၣ် ဆှၣ်ဝီတရံး ဆှၣ်ဝီတရံးကွၢ်တၢ်န့ၣ်နၤ ဆှၣ်ဝီတရံးကွၢ်တၢ်န့ၣ် နၤဒုးပှၤ လၢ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  ပှၤမ့ၢ်အဃုာ်န့ၣ်ဒုး အူအီၣ်န့ၣ်ဘၣ်တဲဘၣ် အူအီၣ်လီၤကပီၤ ညုာ်ကုာ်တၢၢ်ကုာ် တအိၣ်လၢၤဘၣ်နၤ ပှၤအကစၢ်သူၣ်ခုသးခုဟးထၢကြီညုာ်ကုာ်ဖိလၢတၢ်နၢၤတၢ်စ့ ပူစဲးပူစဲးဘျီဒုး ကွံာ်ကွံာ်ဝဲဒၣ်လၢဘၣ်တၢ်ကၠီ လီၤနၤထံၣ်န့ၣ်ဒုး ကၠီဒုးပၢ်ဝဲတဲတၢ်နံၣ်ညါဒုးကဘၣ်တ့ဒဲးဝဲအံၤ ပှၤန့ၣ် ထံၣ်န့ၣ်ဒုးဝံၤလံ က့ၤတုၤမုၢ်ဟါလီၤဘျီဒီး ဖံကၠီမၤသးလဲၣ်အအူယဲမၢ ဖံဧၢ တဲဝဲဒၣ် အၢ မ့မ့ၢ်အူန့ၣ်ကဲလံ တထံၣ်န့ၣ်ဒုး ဖိဒိၣ်ကၠီဝါန့ၣ် ဖိၣ်ဃဲကၠီဝါန့ၣ်ဒုး အဝဲဒၣ် ပတ့ထီၣ်ဝဲဒၣ်ဒီးဃဲၤဖိကျးဖိဝံထီၣ်ဝဲဘျီဒုး ပကလဲၤတ့ထီၣ်ဝဲအတိၤ တ့ထီၣ်ဝဲအဒဲယ့ၤ လၢကလဲၤထိၣ်ဃုာ်ထိၣ်ဃုာ်အိၣ်ဘှံးအိၣ်သါအီၣ်မ့ၤအီထံကျီနီၣ်ကၠိမံ န့ၣ် နထံၣ်န့ၣ်ဒုး ဖိၣ်ဃဲကၠီဝါဒုး တထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤဒုး ဖီမ့ၤဖီထံမံလံ တထံၣ်န့ၣ်ဘီမ့ၤဘိထီၣ်လဲၤ လဲၤကူၣ်ဒဲထူၣ် လဲၤကူၣ်ဒဲထူၣ်တနံၤဘၣ်တနံၤ တနံၤဘၣ်တနံၤနၤကူၣ်ဒဲထူၣ်ဝံၤ ကျီလီၤဝဲဒၣ်အသ့ၣ်ဖိဝၣ်ဖိန့ၣ် ကျီလီၤဒုးတဂၤလီၤနထံၣ်န့ၣ်ဒုး ခူၣ်လီၤဝဲ အတၢၢ်အပူၤဘျီဒုး တ့ထီၣ်ဝဲဒၣ်တနံၤဘၣ်တနံၤ တနံၤဘၣ်တနံၤ ယူၤဘျီတ့တ့ဝဲဝံၤ တၢ်စူၤလီၤန့ၢ်အီၤနၤ တၢ်စူၤလီၤန့ၢ်အီၤလံ တထံၣ်န့ၣ်ဒုး တၢ်စူၤလီၤဘျီဒုး ဖိၣ်ဃဲကၠီဝါ ဒ်သိးလၢဖိၣ်ဃဲကၠီဝါန့ၣ်ဒုး ပှၤတဲဝဲဒၣ်ထိၣ်ဃုာ်ဘၣ်လံ နထံၣ်န့ၣ်ဒုး ပှၤထံၣ်န့ၣ်ဒုး တဂၤလီၤ ထိၣ်ခီခီဘှဲၣ်ခီခီ ထိၣ်ခီဘှဲၣ်ခီ ပှၤတပျုာ် တပျုာ် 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 အတၢ်လီၤညီလွံၢ်ပိတံၤတံၤ လီၤနထံၣ်န့ၣ်ဒုး လွံၢ်ပိတံၤတံၤဘျီဒုး တဲဝဲဒၣ်ထိၣ်ဝဲဝံၤလံ အဖံကၠီ ဖံဧၢ တဲဝဲဒၣ်အံၤဒုး ယကဘၣ်လီၤအိၣ်လၢတီၤ ယကဘၣ်လီၤအိၣ်လၢဒဲယ့ၤ တဲဝဲဒၣ် နအိၣ်လၢဟံၣ်အီၤဒီး ယကမၤအီၣ်စုနၤဝံၤလံ ဖီအီၣ်လၢနအီၣ်တဂၤဂီၢ် အံၤ ယဝဲဒုးကဘၣ်လီၤမံလၢ ဃုာ်ဒဲလီၤ ဘၣ်လီၤလူၤတၢ်တၢ်ဖိတၢ်လံၤ ခုၣ်ခုၣ်ခုၣ်ဒီးမ့ၣ်အူ ကုၢ်ခုၣ်ထီၣ်ဖးဆါန့ၣ် တဲဝဲဒၣ်. ယၤဒီး တနံၤကၠီၤဝါဝံၤဒီး ဝဲဒၣ်တပၢဒံၣ်ဖိ ခံဖျၢၣ် ဟဲ ဟဲလီၤနၤဒီးမိၢ်က့ၤသၣ်ဒီးအံသၣ် ဟဲလီၤထံၣ်န့ၣ်ဒုး ဟဲလီၤဘျီဒုး အိၣ်ဝဲလၢအဃုာ်ဃၢၤန့ၣ် ဒီးဃဲၤကိးကျါဖိဟးဆှးဘီရံတၢ်ကဒံကဒါ ကျီဃ့လီၤတၢ်လၢအံၤလၢဘၣ်ပှၤ တၢ်လၢကၠီၤဝါန့ၣ် အဒိးအီၣ်ဆီမံၤဆူၣ်မး အဒိးတုၤဆူၣ်မးနၤန့ၣ် အဝဲတ့ထီၣ်ဝဲဒီးဆီမံၤတယီၤန့ၣ် ဆဲးလီၤဝဲဒီးတၢ်ဘၣ်က့ၤ, တ့ထီၣ်ဒီးလံလူၢ်နူၤဃဲဒီးတဲလီၤတၢ်ဘၣ်က့ၤ, ပှၤမၤဝဲကန့ၣ်လီၤနၤ တပျုာ် တပျုာ် တပျုာ်တပျုာ်တၢ်န့ၣ် ပှၤ ဒ်သိးလၢဖိဒိၣ်ကၠီၤဝါန့ၣ်ဒုး ဟးတၢ်န့ၣ်တနံၤယံာ်ထီၣ်တကဲ, တနၤယံာ်ထီၣ်တကဲနၤ ယံာ်ဝဲပလဲၤထီၣ်ဘၣ်ဝဲလၢ တၢ်ဒီခိၣ်ဖးဒိၣ်ဖျၢၣ်န့ၣ် တၢ်ကၠိခိၣ် တၢ်လူၢ်ဖျၢၣ်န့ၣ်ထီကတၢၢ်လီၤဒ်န့ၣ် ဆီၣ်လီၤဝဲဒီးအယီၢ်ဒ့ ကွၢ်ဒၣ်ဝး ဝးဝးနၤထံၣ်န့ၣ်ဒုး ပှၤကွၢ်ဒၣ်တၢ်လၢန့ၣ်လၢ လၢန့ၣ်ဝဲကွၢ်ဒၣ်ဝးဝး ဝးဝးနၤ ပှၤမုၢ်ဘၣ်ပၢလၢၤဝဲဘျံးခိၣ် ဟးက့ၤလီၤလၢအဃုာ်န့ၣ် ဟးက့ၤပိာ်ဃုာ်သံ ဟးက့ၤကွၢ်ဝဲဒၣ်အိၣ်ဖိဒါဖိ တၢ်ဘၣ်ယံၤ လံလူၢ်နူၤဃဲ အီဝဲကန့ၣ် ပှၤတဲဒီးလၢဖိဒိၣ်ကၠီၤဝါ ဒုးပကပာ်ပတုာ်ဖဲလီၤ ဖိၣ်ဃဲကၠီၤဝါဒီး ပကတဲဒီးလၢ ပှၤနွံမုၣ်တဂၤနၤ ဒ်သိးဝဲလၢ ပှၤနွံမုၣ်တဂၤန့ၣ် အိၣ်ဝဲလၢမူခိၣ်န့ၣ်နၤ အိၣ်ဝဲဒၣ်လၢမူခိၣ်န့ၣ် ဒုးပၢ်အမိၢ်တဲတန့ၢ် အပၢ်တဲတန့ၢ် ဟးတမှံဟးကၠီကျီနၤ ပၢ်အပုၢ်တဲတန့ၢ် အဝဲတဲတန့ၢ်ဘၣ် ဝဲအိၣ်လၢန့ၣ်တကးမ့ၢ်ဖးဒိၣ်အဖိမုၣ်ဒီတဂၤညါ ပှၤတဲအီၤတန့ၢ် ပှၤတပိာ်အီၤန့ၢ်နီ ဟီလိၣ်ဘၣ်နၤထံၣ်န့ၣ်ဒုး ဖိတဂၤဒုးသိၣ်န့ၢ်သီန့ၢ်လဲၤလၢ လၢဘၣ်လဲၤလီၤပှၢ်ထံၣ်န့ၣ်ဒုး ပှၤလဲၤဆှီဘၣ်လၢအပၢ်ကစၢ်နၤ အပုၢ်အဝဲၢ်လဲၤဆှီဘၣ်ဝဲန့ၣ် နၤထံၣ်န့ၣ်ဒုး ပှၤနဖိတဒါဒုး ပသိၣ်တန့ၢ်သီတန့ၢ်ဘၣ် တဲလဲၤလဲၤဒံးကျိာ်ဃိဒံး ပှၤထံၣ်န့ၣ်ဒုး အပၢ်မၢလိာ်ထီၣ်လံ အပၢ်တကးမ့ၢ်ဖးဒိၣ်န့ၣ် ဝဲလဲၤထီၣ်အူစၢ်ပၢ်ဘၣ်လဲၣ် တဲဝဲဒၣ်ဖိမုၣ်တဒါဧၢ အံၤဒုး နဟဲထီၣ်ဒၣ်အံၤ တဲဝဲဒၣ်နပုၢ်နဝဲၢ်သိၣ်နၤတန့ၢ်မတၤန့ၢ်ဘၣ်န့ၣ် နၤဒုးနကဘၣ်လီၤအိၣ်လၢ ဒူလီၤတဘ့ၣ်န့ၣ်အခိၣ်န့ၣ် တဲဝဲဒၣ် ကွၢ်လၢနကတဲလီၤ ယၤလဲၤအိၣ်သ့ကိးမံၤလီၤ ယမိၢ်ယပၢ်တဲယမ့ၢ်သိၣ်လီၤယၤန့ၣ် ယကလဲၤယၤန့ၣ်လီၤထံၣ်န့ၣ် ပှၤဝဲတဲအါတၢ်ဒီးအပၢ်လီၤဒီး အပၢ်ကွၢ်လီၤတၢ်လၢ ဒူလီၤတဘ့ၣ်အခိၣ်အံၤ အဝဲကွၢ်တၢ်လၢဒူလီၤတဘ့ၣ်အခိၣ်ဘျီဒုး ပှၤအံၤ တ့ၢ်ဒုး ပှၤဝဲကွၢ်လီၤတ့ၢ်န့ၣ်ဒီး အပၢ်န့ၣ်ကွၢ်ဒၣ်ဝး ဝးဝးဝးဘျီဒုး ကွၢ်လီၤလံ အီ တၢ်လီၢ်လၢန့ၣ် ပှၤကူပှၤကညီတဂၤမးတအိၣ်ဘၣ်နၤထံၣ်န့ၣ်ဒုး ဝဲကွၢ်လီၤဒီးန့ၣ် ကွၢ်ဘျီဒီး ဝဲကွံာ်လီၤညီဒဲတဖျၢၣ်နၤ ကွံာ်လီၤဒဲတဖျၢၣ်ဘျီဒီး ပာ်ဝဲဒီးအဖိမုၣ်န့ၣ်လီၤဝဲလၢ ပှၤကံၤကီၢ်ပူၤန့ၣ်ဒုး ပှၤ ဝဲအိၣ်တဂၤလီၤ ဒ်သိးလၢ ကစၢ်မ့ၢ်ဖိမုၣ်ဒီးနီၢ်ဒါန့ၣ် ထံၣ်န့ၣ်ဒုး ဝဲအိၣ်တဂၤလီၤ ထံၣ်န့ၣ်ဒုး တမူတအိၣ် တကိးတအိၣ်ဘၣ် နီၢ်ဒါန့ၣ် တမူတအိၣ်တကိးတအိၣ်ဘၣ်ဒုး ဝဲအိၣ် ဝဲဒၣ်န့ၣ်လီၤ ထံၣ်န့ၣ်ဒုး အဝဲအိၣ်ဒၣ်န့ၣ်ဒုး သ့ၣ်ညါဘၣ် ထံၣ်န့ၣ်ဒုး မၤတမူမၤတကိး ဒုးတအိၣ်ဝဲနီတဂၤဘၣ်န့ၣ် ထံၣ်န့ၣ်ဒုး နီၢ်ဒါ နီၢ်ဒါန့ၣ် ဝဲအိၣ်တဂၤထံၣ်န့ၣ်ဒုး တၢ်မၤဒီးဘၣ်ဒီးဝဲအိၣ်ဝဲတဂၤ တထံၣ်န့ၣ်ဒုး အိၣ်ဝဲတဂၤန့ၣ်ဒုး အိၣ်ဝဲတဂၤန့ၣ် ထံၣ်န့ၣ်ဒုး ပှၤမၤအီၤတသ့ မၤတဘၣ်ဘၣ် တၢ်တမူတအိၣ်တကိးတအိၣ် ဒ်သိးလၢကစၢ်မ့ၢ်ဖိမုၣ်ဂၤန့ၣ် ပှၤတထံၣ်န့ၣ်ဒုး မၤဝဲအတကိးလၢထိၣ်ဖိလၢလံၣ်ဖိ တဂၤန့ၣ်ဒုးသ့ၣ်ညါ တပျုာ်ဝဲကန့ၣ် မၤဝဲတကိးလၢထိၣ်ဖိလၢလံၣ်ဖိလၢထိၣ်ဂံၢ်ဆီမံၤလၢတၢ်ဟူးတၢ်ဃီလၢတၢ်အုးလၢတၢ်သီ တထံၣ်န့ၣ်လၢကြဲၢ်လၢတမီၢ် လၢဘီၣ်သိၣ်တၢ်သူတၢ်ကဝဲၤခဲလၢာ် လီၤနၤတၢ်လဲၤအိၣ်ဖှိၣ်ဒံးဘၣ်လၢ ပှၤမုၢ်ဆိ ဟးဃုဟးအီၣ်ဒၣ်န့ၣ် ခးဘၣ်ဘီၣ်သိၣ်ဒု တၢ်ဟဲက့ၤကအုလၢအအိၣ်န့ၣ်နၤ ပှၤအံၤ သးတဲအီၤမၤစၢၤက့ၤ ကစၢ်မုၣ်ဧၢ, ဝဲကွၢ်ဘီ ကွၢ်ဘီဘီၣ်သိၣ်ဒုန့ၣ် ဘျါတၢ်အိၣ် ဒ်ယံာ်ဒီးထိၣ်ဖိလံၣ်ဖိပၢ် အပၢ်ကွၢ်လီၤလံ နတဲန့ၣ် အပၢ်ကွၢ်လီၤလၢဒုးလီၤခိၣ်အု ယဖိသဒါဒီးဟဲလီၤအိၣ်လၢဒုးလီၤခိၣ်ဒုး မၤဒ်လဲၣ် ကွၢ်ကွၢ်ဒ် ပၢ်တထံၣ်န့ၣ်ဒုးကွၢ်ဒၣ်ဝဲ အါ တဲဝဲဒၣ်ပျဲၤသံဘီၣ်သ့ၣ်ဧၢ ယဖိသဒါလဲၤလီၤအိၣ်လၢဒုးလီၤခိၣ်ဒုး လဲၤကျီပျီကျီဆှံ တၢ်လီၢ်တၢ်ကျဲ တထံၣ်န့ၣ်ဒုး ပျဲၤသံဘီၣ်သ့ၣ်လဲၤလီၤကျီဝဲ တထံၣ်န့ၣ်ဒုးသ့ၣ်ညါဘၣ် ဝးဝဲအဒဲန့ၣ်ကျီဆှၢကွံာ်မတၤဒုး တၢ်တၢ်သူတၢ်ပူၤယါန့ၣ်အချ့လီၤ ပှၤသးဝဲကျီဆှၢကွံာ် ကျီဆှၢကွံာ် ကျီဆှၢ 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 ဝးဝါန့ၣ် တၢလီၤမ့ၢ်နဲခိၣ် မ့ၢ်တကွံခိၣ် မ့ၢ်သဲမ့ၢ်ဃီပၢ် အအိၣ်မ့ၢ်ဝးကရံၣ်ဒံး အဝဲအိၣ်လၢ တၢ်ကံၢ်ပူၤန့ၣ် အိၣ်လၢတၢ်ကံၢ်ပူၤန့ၣ်တဂၤ အိၣ်ဝဲဒၣ်ဘီၣ်သိၣ်တၢ်သူထိၣ်ဖိအလံၣ်ဖိ ဒ်သိးလၢနီၢ်ဒါန့ၣ် ဝဲယါန့ၣ် တမူတအိၣ်တကိးတအိၣ်ဘၣ် တဂၤလီၤမး ဝဲတကိးလၢဘီၣ်သိၣ်တၢ်သူတၢ်ကဝဲၤန့ၣ်နၤ အိၣ်တထံၣ်န့ၣ်ဒုး အိၣ်ဝဲဒၣ်တထံၣ်န့ၣ်ဒုး ယံာ်ထီၣ်ထီထီၣ်တနံၤဘၣ်တနံၤ ပှၤဒ်သိးလၢ ဖိၣ်ဃဲကၠီၤဝါန့ၣ်နၤ တဲဒၣ်န့ၣ်ဒုး နီၢ်ဒါန့ၣ် အိၣ်ဖဲပှၢ်တဘ့ၣ်န့ၣ်ပူၤလီၤ. ကမ့ၢ်ဖိမုၣ်နီၢ်ဒါန့ၣ် ဖိၣ်ဃဲကၠီၤဝါန့ၣ်ဒုး ပၢ်မ့ၢ်အသူအိၣ်ဒီးအသးအိၣ်ဒီးဒ်လဲၣ် တၢ်တနံၤညါခဲဒုး ကဟးဃုအီၣ်ကွၢ်တၢ်ပျိတၢ်ယၢ်ဒ်နၤ မၤသးလၢဘုဆီၣ်ဒၢဆီၣ်ပျိၤထီၣ်လံ. တထံၣ်န့ၣ်ဒုး မုၢ်အိၣ်လၢဖးထီၣ်လံဒီး တထံၣ်န့ၣ်ဒုး ဒ်သိးလၢဖိၣ်ဃဲကၠီၤဝါန့ၣ် လဲၤထီၣ်ဟးလူၤ ကျီဂ့ၢ်တဘိဘၣ်တဘိ ကျီဂ့ၢ်ဒုးထီၣ်ထီၣ် ဖျိဝဲလူၤ အဝဲဒၣ်တၢ်ဒီခိၣ်လၢအလဲၤဆီၣ်လီၤယီၢ်ဒ့န့ၣ် အဝဲထီၣ်ကွၢ်ထီၣ်ဒၣ်ယါန့ၣ်နၤ ဝါ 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 ဝဲဝါမဲာ်ဝီဘၣ်လၢ ကမ့ၢ်ဖိမုၣ်နီၢ်ဒါ အပၢ်ဟဲဖးစ့လီၤပှၢ်ဖးဒိၣ်တဘ့ၣ်ပူၤဝဲ မဲာ်ကွၢ်မဲာ်ချံတၢ်ညီဝဲနၤ အ့ တၢ်လီၢ်တလီၢ်န့ၣ် ဒ်သိးမးလၢ ပှၤကူပှၤကညီကအိၣ်လဲၣ် တဲဝဲဒၣ်တၢ်န့ၣ်ဒုး ဒ်သိးမးလၢပှၤကူပှၤကညီကအိၣ်လီၤ. မ့ၢ်တထံၣ်န့ၣ်ဒုး ပၢ်ဒ်သိးလၢဖိၣ်ဃဲကၠီၤဝါဒုး ဘျံးခိၣ်ဟးက့ၤ ယကလဲၤလၢခံတဘျီ တုၤလၢမၤတၢ်ဝံၤမၤတၢ်တဲာ်မၤသံၣ်မၤဃုာ်ဝံၤမး ယကလဲၤဟးနၤ မ့ၢ်တထံၣ်န့ၣ်ဒုး ဒ်သိးလၢဖိၣ်ဃဲကၠီၤဝါန့ၣ် ဘျံးခိၣ်ဟးက့ၤတုၤ လၢအတီၢ်ဒဲးန့ၣ် ဟးက့ၤတုၤဘျီအိၣ်တတဲတတီၤဝဲလီၤ အဘုဂီၤထီၣ်နၤတထံၣ်န့ၣ်ဒုး အဘုဂီၤထီၣ်လံ. ဖိၣ်ဃဲကၠီၤအဘုဂီၤထီၣ်ဘျီဒုး အကစၢ်ကိးဝဲယါန့ၣ်လီၤဒုး ကူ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 ဝံၤတက့ၤတက့ၤဘၣ်တက့ၤ တပျုာ်ဝဲန့ၣ် ကူကူဝဲဝံၤလၢကၠီ ဖံးကလ့ဘျၣ်န့ၣ်ဒီး ဆှီဘျၣ်ဆှါဝံၤလံ. တထံၣ်န့ၣ်ဒုး ခွါဝဲဒၣ် အချဲလီၢ်ပူၤန့ၣ် တထံၣ်န့ၣ် ခွါဝဲဝံၤ ခွါဝဲဝံၤဘျီဒုး တထံၣ်န့ၣ်ဒုး တထံၣ်န့ၣ်ဒုး ဝံဖိဝဲယ့ၣ် ဃ့ဝဲဝံၤဘျီဒုး ဝံဝံတုၤဝဲလၢ အဝဲဒၣ် ဝံဝဲဝံၤလၢာ်ဘျီဒုး ပၢတဂၤလီၤနၤ တ့လၢလါကပီၤကျါန့ၣ် ကကွၢ်ဒၣ်ဝါ ဝါဝါ ပုၢ်ဘုသီၣ်ဝဲဖူဖါ ဖူဖါကွၢ်ဒၣ်ဝါဝါ မ့ၢ်ဒိကိဟဲကိး မ့ၢ်တၢ်ကယူၤပှၤကိးသ့ၣ်ညါ မုၢ်နၤတၢ်က့ၤယါန့ၣ် ကဒိကုကိးမံၤ တၢ်ယီၤထီၣ်ယၤမ့ၢ်တၢ်ကိးဝဲမံၤဒီးမံၤန့ၣ် ဖိၣ်ဃဲကၠီၤဝါပၢ ဝံၤလၢလါကပီၤကျါတနၤခံနၤသၢနၤလွံၢ်နၤလီၤ တၢ်ဝံၤ တၢ်ဝံၤလံ တထံၣ်န့ၣ်ဒုး ဝံဝဲဒၣ်တဂၤလီၤ တထံၣ်န့ၣ်ဒုး ဝံဝဲဘျီဝံၤဘျီဒုး ဝံဝဲ ကၠီလၢာ်လံ တထံၣ်န့ၣ်ဒုး ကၠီလၢာ်ဒုး ပှၤဖိၣ်ဃဲကၠီၤဝါန့ၣ်ဒုး မံမံဝဲမုၢ်ဝါထီၣ်လံ ဖီအီၣ်တ့ၤအီၣ်ဝံၤဘျီဒုး ပၢ်လဲၤကျီဖီဖုနၤဧၢ တဂၤလီၤ တထံၣ်န့ၣ်လဲၤကျီဖီဖုဒ့ရ့ဖုအက့ၤတ့ထီၣ် တဂၤလီၤ တထံၣ်ဒုး ဟဲက့ၤတ့ထီၣ် တ့ထီၣ်တ့ထီၣ်ဝံၤလံ ဘျီဒုးဝံထီၣ်ဝဲအဘုန့ၣ် ဝံထီၣ်က့ၤဝဲအဘုဖိဃုဖိလၢ အလီၢ်ဘၣ်ကျဲဘၣ်လၢအဒ့ရ့ပူၤန့ၣ်ဝံၤလံ တထံၣ်န့ၣ်ဒုး ကိးထီၣ်ဝဲဒၣ်ဒီး ထိၣ်ဖိအလံၣ်ဖိဘျီဒုး ထုကဖၣ်သၢကမီၤဘျီဒုး ဝံၤနၤသ့ၣ်န့ၣ်ဒုး ထုကဖၣ်သၢကမီၤဝံၤဘျီဒုး ပှၤအိၣ်တသီခံသီကွၢ် ဒီးအထူပူၤကိၣ်ဒီးတၢ်အီၣ်ဘၣ်က့ၤ အီၣ်ဘၣ်မ့ၢ်အါတက့ၢ် ဆှီဂၤဖံက့ၤမ့ၢ်ချုးမ့ၢ်တက့ၢ် ဆှီက့ၤဘၣ်နၤ ပှၤဒ်သိးလၢ ဖိၣ်ဃဲကၠီၤဝါန့ၣ် မၤတၢ်ဝံၤလံ, ပှၤတထံၣ်န့ၣ်ဒုး အဝဲကလဲၤဟးလီၤ, တထံၣ်န့ၣ်ဒုး တ့ထီၣ်ဝဲဒၣ်ဒီးအချံၣ်ဖိတခိၣ်ယဲ, နၤတထံၣ်န့ၣ်ဒုး ဖိၣ်ဃဲကၠီၤဝါန့ၣ် တ့ထီၣ်ဝဲဒီးအချံၣ်ဖိတခိၣ်ဒီး ဟးဃုခးအီၣ်နါစိၤဝဲထိၣ်ဖိလံၣ်ဖိဒီးတၢ်န့ၢ်အီၤက့ၤ တထံၣ်န့ၣ်ဒုး ဝဲတ့ထီၣ်ဒီးအချံၣ်ဖိတခိၣ်ဒီး မၤသးအသူၣ်ဒူအသးဒူအါ ကလဲၤလၢတၢ်လီၤပျီတက့ၢ်တက့ၢ်, မ့ၢ်မတၤဒုလဲၣ်နၤ တထံၣ်န့ၣ် ဝံထီၣ်ဒီးအဃဲၤဖးဒိၣ်သ့ၣ်, ဝံထီၣ်ဒီးအချံၣ်ဖိတခိၣ်လဲၤ, လဲၤထီၣ် ထီၣ် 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 ထီၣ်ထီၣ်ဝဲကစၢၢ်န့ၣ် နၤတထံၣ်န့ၣ်ဒုး ထီၣ်ထီၣ်တုၤဝဲလၢ တၢ်ဒီခိၣ်န့ၣ် ဆီၣ်လီၤယီၢ်ဒ့ကွၢ်ဝဲဝါ ဝါဝါနၤတထံၣ်န့ၣ် ကွၢ်ဝဲဝါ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 ဘျီဒီး လဲၤလီၤန့ၣ်ဒုး လဲၤလီၤ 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 တချုးတုၤဒံးပှၤ တိၢ်နီၣ်ဘီၣ်သိၣ်လၢကျဲဒုးပှၤ ဘီၣ်သိၣ်လံမဲာ်လံနါဘျီဒုး အါ ဘီၣ်သိၣ်တခးနၤဒီး ချံၣ်ဃဲကီး ဘီၣ်သိၣ်ဒုးလဲၤ တကျါဒၣ် ဝဲလဲၤ လဲၤ လဲၤ လဲၤတုၤဝဲလၢ နီၢ်ဒါ အကရၢၢ်ဃၢၤန့ၣ် ပၢ ဝဲကွၢ်ဒီးမ့ၢ်မတၤဒုးအိၣ်လၢဟံၣ် မတၤဒုးအိၣ်လၢအဃီလၢအိၣ်မးဒီးတီၤတဒဲမူနီၢ်ဒဲးဖျၢၣ် ဒဲကၢ်နးနး ခိၣ်ဒုးမူနီၢ်ဝဲအိၣ်လၢတီၤဃၢၤန့ၣ်ဝဲကွၢ်လီၤနၤဒ်န့ၣ် အၢဒီးကရၢၢ်ပူၤဒီးမ့ၢ်ထိၣ်ဖိလံၣ်ဖိ မ့ၢ်ဘီၣ်သိၣ်တၢ်သူအါလံ အိၣ်လၢတီၤဃၢၤန့ၣ် ပှၢ်ဝဲကွၢ်ဝါ ဝါဝါဒ်န့ၣ် နဲသရၣ်ကွၢ်ဝဲဝါ ဝါဝါဝါဘျီဒုး မ့ၢ်တထံၣ်န့ၣ်ဒုး မၤတဘၣ်ဘၣ် အထံၣ်န့ၣ်ဒုး နီၢ်ဒါန့ၣ်ဒုး ပှၢ်ဝံထီၣ်ဝဲဒီးထံတၢ် ဘၣ်ဒီးဒ်သိးလၢအထံတအိၣ်ဘၣ်န့ၣ် တၢ်တ့မၤဝံထီၣ်ဝဲဒီး အထံတၢၢ်တဖျၢၣ်နၤ ထံၣ်န့ၣ်ဒုး ဝံထီၣ်ဒီးထံတၢၢ်တဖျၢၣ်ဘျီဒုး အဲၣ်ခံသၢဖျၢၣ်လဲၤလီၤနၤ ဘီၣ်သိၣ်တၢ်သူမ့ၢ်ထိၣ်ဖိလံၣ်ဖိပျးထီၣ်ခံဝဲကွၢ်လီၤဒ်န့ၣ် အဝဲကွၢ် ကွၢ် ကွၢ် ကွၢ်တၢ်လဲၤဒၢးထံဝံၤဟးက့ၤထီၣ် ဘီၣ်သိၣ်တၢ်ဟးက့ၤတုၤအၢၣ်ပှၤပိာ်မုၣ်တဂၤဝဲ ဒ်န့ၣ်ဒုး ဝဲကွၢ်ကွၢ်အံၤ ဝဲကၠီထံအသးဒီးမုၢ်ကဟါဒီး ဝဲဘျံးခိၣ်ဟးက့ၤနၤဒ်န့ၣ်ဒုး ဟးက့ၤ ဟးက့ၤ ဟးက့ၤတုၤလၢဃုာ်ဘျီဒုး ဖီမ့ၤဖီထံအီၣ်ဝံၤမံ မုၢ်ဆ့ၣ်ထီၣ်လဲၤဒီးနၤ ပှၢ်လဲၤအါနံၤအါသီနီၢ်ဒါန့ၣ် ထံၣ်အီၤနၤ တကၢ်ဖိမုၣ်နီၢ်ဒါန့ၣ် ထံၣ်အီၤလီၤဖုးဘၣ်ညီအသးယံၤနၤ ပှၢ်တဲဝဲဒၣ်ခွါဧၢ မ့ၢ်နကလဲၤနကက့ၤဖုလဲၣ် တဲဝဲဒၣ် နဟဲကြီဟဲကြးယၤအံၤ ဘီၣ်သိၣ်တၢ်သူ တၢ်ကဝဲၤကအ့ၣ်ဘၣ်ကီးနၤ တဲဝဲဒၣ် တအ့ၣ်ဘၣ် တဲဝဲဒၣ် တမၤတၢ်နီတမံၤအီၤဒုးအ့ၣ်ပၠးပှၤလဲၣ် တဲဝဲဒၣ် အံၤဘျီဒုး ပှၢ် ဒ်သိးလၢနီၢ်ဒါန့ၣ် တမူတအိၣ်တကိးဘၣ် ပထံၣ်ထီၣ်ဖိၣ်ဃဲကၠီဝါန့ၣ်ဒုး ကစၢ်သူၣ်ခုသးခုဝဲယဲၢ် နၤသ့ၣ်န့ၣ်ဒုး ပှၢ် တဲဝဲဒၣ်ခွါဧၢ, မ့ၢ်နအိၣ်လီၢ်ကျဲဖဲလဲၣ်, တဲဝဲဒၣ်, ယအိၣ်လၢ အိၣ်အဝဲဒၣ် တၢ်လီၢ်လၢန့ၣ် တဲဝဲဒၣ်, ပှၢ်ဟဲအအိၣ်သကိးပှၤတဘျီတဘျီယါဒုး တဲဝဲဒၣ်, ပှၢ်ဒ်သိးလၢနီၢ်ဒါန့ၣ် လိၣ်ဘၣ်မ့ၤဒီးအီၣ်ဘၣ်မ့ၤလီၤ, လိၣ်ဘၣ်ထံဒီးအီဘၣ်ထံ, လိၣ်ဘၣ်အီၣ်တၢ်ကန့ၣ် အီဘၣ်ကိးမံၤလီၤတၢ်န့ၣ် ဖိၣ်ဃဲကၠီဝါဂီၤဒုး ပှၢ်ထံၣ်န့ၣ် တဲဝဲဒၣ်ခံဂၤန့ၣ်ဒုးသ့ၣ်ညါဘၣ်, တဲတဲဒၣ်ပှၤအံၤ တဲဝဲဒၣ်, ခွါဧၢ တဲဝဲဒၣ် မ့ၢ်နဲနအိၣ်လၢန့ၣ် မ့ၢ်ပှၤကိးယဲၢ်နဲနမံၤယါလဲၣ်. ယဲဒၣ်ဒုး ပှၤကိးန့ၢ်ဝဲယမံၤလၢ အဝဲဒၣ် ဖိၣ်ဃဲကၠီဝါလီၤ, တဲဝဲဒၣ်ဖိၣ်ဃဲကၠီဝါယၤ, နမိၢ်ဒိၣ်ပၢ်ဒိၣ်ယၤဟု, ဒီးယမိၢ်ပၢ်အိၣ်အိၣ်ဒီးယဖံ ဒီးယဖုလီၤ, တဲဝဲဒၣ်, ယဖုမးတအိၣ်ဘၣ် တဲဒၣ်အိၣ်က့ၤယဖံတဂၤလီၤ တဲဝဲဒၣ်, ဖံကွၢ်ဖိၣ်ဃဲယၤဒိၣ်ထီၣ်ဘျီ ယၤမၤအီၣ်က့ၤသံမၤအီၣ်ဃုာ်ဒီး ဟဲတုၤဘၣ်မးလၢနအိၣ်အံၤလီၤနၤ တဲဝဲဒၣ်. မ့ၢ်တထံၣ်န့ၣ် သ့ၣ်ညါဘၣ်, တထံၣ်န့ၣ်ဒုးဟဲတုၤလၢနအိၣ်ယၤဒုး, တဲကဘၣ်က့ၤ ခွါမုၣ်မုၣ်ဘၣ် ဟဲဒိးနီၤ တဲဒၣ်ကဲဂီၤဧၢ ဒ်န့ၣ်ဒုး ဖိၣ်ဃဲကၠီဝါန့ၣ်က့ၤလီၤနၤသ့ၣ်န့ၣ်ဒုး က့ၤဘျီဒုးပှၤ ဟဲလ့လိာ်တၢ်သ့သ့တနံၤ ကိးမုၢ်နံၤကိးမုၢ်နံၤ ဟဲတဲဒၣ်ဒီးနီၢ်ဒါန့ၣ်ဒုးပှၤ တၢ်တရူးတဘၣ်ဘၣ်လၢပှၤဘူးဆိတဂၤနၤသ့ၣ်န့ၣ်ဒုး ပှၤသ့ၣ်န့ၣ်ဒုး ဟဲယံၤနၤသ့ၣ်န့ၣ် ဟဲတိၢ်သးဒီးဖိၣ်ဃဲကၠီဒီး ဝဲဒၣ် ဧၢခွါဧၢ, နလဲၤဝဲလဲၣ်, အၢ ယလဲၤဟးလူၤတၢ်လီၢ်လီၤပျီသ့အ့ဒီး သးဟဲဒၣ်လၢခံလၢပျၢၤဒီး သးတထံၣ်မတၤလီၤလၢန့ၣ်သးလဲၤလၢ ဖိၣ်ဃဲန့ၣ်, ဟ့ ဖိၣ်ဃဲကၠီဝါန့ၣ် ဘျံးခိၣ်ဟးက့ၤလီၤနၤကၠီဝါန့ၣ်, ဒ်သိးလၢမူဆိဒၣ်လဲၤပျး ပျး ပျး ပျးဝဲဒၣ် အကျိၤအကျဲန့ၣ် လဲၤလဲၤတုၤဝဲအံၤ တၢ်တဝ့ၢ်ဒီးတၢ်ဖိတၢ်လံၤမ့ၢ်မတၤဒုလဲၣ် နၤသ့ၣ်ဒီဒူၣ်ဒီထၢပၢ်ကညီၤဃံဃုာ်ဖိဒီး ဒ်သိးလၢနီၢ်ဒါန့ၣ် စံၣ်လီၤလံ တၢ်ဖိတၢ်လံၤဧၢ သုမတၤဒုဟဲ ပှၤဟဲဒီးမံၤမံၤဧါ, ပှၤဟဲလၢအဆံခွံသုတကလၢၤဘၣ် ယံာ်ဘျီ နဘၣ်မူဆိဘျီဒုး ပှၤမူဆိဒၣ်န့ၣ် ဘီၣ်သိၣ်လူၤတရီးယၢ်ပၤ ဝဲခးတဘူၣ်လၢၤနၤသ့ၣ်န့ၣ် ဝဲခးတဘူၣ်အီၤဒုး ဝဲဟဲဃီၤစံၣ်လၢနီၢ်ဝါ နီၢ်ဒါစံၣ်လီၤ နဘျီဝဲဟဲဃီၤဘျီဒုး ပှၤဒီးတဲဝဲဒၣ် ဖါတံၢ်ဧၢ တဲဝဲဒၣ် နကလဲၤနကက့ၤဖုလဲၣ် တဲဝဲဒၣ် အါ ယၤဒုးဂၤဃုအီၣ်တၢ်ဖိတၢ်ဃၣ်အံၤ တၢ်ဖိတၢ်ဃၣ်နကခးဘၣ်ဝဲတၢ်ဖိလံၤတၢ်ဖိဃၣ် တဲဝဲဒၣ်အံၤ ပှၤမ့ၢ်တထံၣ်န့ၣ်ဒုး နမၤသ့အသ့ၣ်န့ၣ်ဒုး အိၣ် ပှၤမူဆိတဂၤထံၣ်ထီၣ်ဝဲဒၣ် နီၢ်ဒါဒုးအံၤ လံၤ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  တၢ်မုၢ်တဂၤဒုး ပှၤ ဒိၣ်ပိာ်မုၣ်ဂ့ၤဒိၣ်ပိာ် စုနၢတစူၤခီၣ်နၢတကဲ မ့ၢ်အ့ၣ်ပျုၤသွဲနၤ ပကဘၣ်က့ၤတဲဘၣ်ယကစၢ်စီၤပၤဖိခွါတထံၣ် နၤသ့ၣ်ဒုးပှၤ ယန့ၣ်တဲဒၣ်ဝဲတပျၢ်လီၤဒုး နီၢ်ဒါန့ၣ်ဆှၢတလၢထီၣ်လၢကရၢၢ်ချၢဘျီဒုး ဝဲဟးက့ၤလီၤ ဟးက့ၤဃုဟးအီၣ်ဝဲတၢ်လၢကျဲလၢကပိာ် မုၢ်ဆိန့ၣ် ဟးက့ၤန့ၢ်အီၣ်ဝဲဒီးတၢ်ညၣ်ဃ့တဝံၤ တထံၣ်န့ၣ်ဒုး ဒ်သိးလၢ အဝဲဒၣ်ဖိၣ်ဃဲကၠီၤဝါန့ၣ်ဒုးလဲၤလံ, တထံၣ်လဲၤကဒါဒီးတမုၢ်ဆ့ၣ်ဒီးတနံၤဘျီဒုး လဲၤဝဲတဲဒၣ်ဒီးနီၢ်ဒါန့ၣ် နတဖျၢၣ်မုၢ်, ဖျၢၣ်မုၢ်ယဲဒၣ်တကါမ့ၢ်ပိာ်မုၣ်ဝဲကိးယၤလၢနီၢ်ဒါပှၤက့ၤဂၤန့ၣ်ဒုး ဒ်သိးလၢ အမဲာ်ဘၣ်လိာ်သးက့ၤ နသ့ၣ်န့ၣ်ဒုး ပှၤမဲာ်ဘၣ်လိာ်သးဘျီဒုး ဖိၣ်ဃဲကၠီၤဝါန့ၣ်ဒုး ဟးက့ၤဒုး နီၢ်ဒါတအဲၣ်ဘၣ်, နတဲဝဲဒၣ်က့ၤတဂ့ၤ, တဲဝဲဒၣ်နမ့ၢ်က့ၤဒုး မံတီၢ်တဲတကိးဝဲဒၣ်ဖဲအံၤမုၢ် လၢတဲဝဲဒၣ် ဝဲတဂၤခီန့ၣ် မံတီၢ်လံ, နသ့ၣ်မံတီၢ်ကဲထီၣ်ဝဲတၢ်အဲၣ်တၢ်ကွံန့ၣ် တထံၣ်န့ၣ်ဒုး ပှၤကဲထီၣ်တၢ်အဲၣ်တၢ်ကွံလံ, တထံၣ်န့ၣ်ဘျီဒုး ပှၤသးဟဲတချုးလၢၤဘၣ်, တဲဝဲဒၣ်ဒါဧၢ, တဲဝဲဒၣ် သးဟဲတချုးဘၣ်ဒုးအံၤဒုး သးကဟဲက့ၤဒီးလၢခံဘျီလၢခံန့ၣ် ပတိလိာ်သးလီၤ, ဝဲတဂၤကအိၣ် ဝဲဒၣ်တၢ်ဝဲဒၣ်ဒ်သိးလၢ မုဆိဒုး က့ၤထံၣ်တဲဘၣ်လံ, န က့ၤတဲဘၣ်ဝဲဒၣ် စီၤပၤဖိခွါ မီၤတ့ၤဝါန့ၣ် နသ့ၣ်န့ၣ်ပှၤ တဲဝဲဒၣ်စီၤပၤဖိခွါမီၤတ့ၤဝါဧၢ, ပှၤပိာ်မုၣ်အိၣ်ဝဲလၢပှၢ်မုၢ်သီတိ လၢကလိပူၤတဂၤန့ၣ် တဲဝဲဒၣ်မ့ၢ် အဝဲဒၣ်ဒိၣ်ပိာ်မုၣ်ဂ့ၤ ဒိၣ်ပိာ်မုၣ်ဝါမးလီၤ, တဲဝဲဒၣ်ထဲးဘၣ်တၢ်ဘၣ်မၤဒီးနၤလီၤ နတဲဝဲဒၣ်ပှၤ ဒ်သိးလၢမီၤတ့ၤဝါန့ၣ်နီၤ စီၤပၤဖိခွါန့ၣ် တဲအီၤလဲၤဂုာ်တထံၣ် နတဲဝဲဒၣ် အါ မ့ၢ်ချုးမး ဒ်န့ၣ်ဒုး မုၢ်ဆ့ၣ်ထီၣ်တနံၤ ခံနံၤဘျီဒုး မုဆိဆူပာ်မံၤတိၢ်ပံၤသဲမတၤသဲဘျီဒုး ပှၤမုဆိကွဲထီၣ်လံ မီၤတ့ၤဝါန့ၣ်နီၤ, စီၤပၤဖိခွါမီၤတ့ၤဝါန့ၣ် ပှၤကွဲထီၣ်ဘျီဒုး ပျးထီၣ်မုဆိခံတပျဲၢ်ဒီးဘီၣ်ဘျီဒုး ဟဲလီၤနၤသ့ၣ်န့ၣ်ဒုးတဲဝဲဒၣ် ဟဲဘျီဒုး ဝဲဒၣ်ဟဲတုၤဝဲဘျီဒုးပှၤ တဲဝဲဒၣ်ဟဲလၢ န့ၣ်ဒုးပှၤတၢ်ဟဲဂီၤတမံၤတသီဘၣ်တသီ တကြီဘၣ်တကြီ ဟဲတုၤဘျီဒုးပှၤလဲၤလီၤအၢန့ၣ် ပှၤ အဝဲလဲၤတုၤဝဲလၢ နီၢ်ဒါအတၢ်လီၢ်တၢ်ကျဲန့ၣ်ဒုး မုၢ်ဘၣ်ညီကပုာ်လုာ်နၤသ့ၣ်န့ၣ် မုၢ်ဘၣ်ကပုာ်လုာ်ဘျီဒုး ပှၤထံၣ်လီၤလဲၤဘျီဝဲ နီၢ်ဒါတဲမတၤဒုး ဟဲလၢတၢ်လီၢ်တၢ်ကျဲအါ သးလီၤနၤဧၢ တဲဝဲဒၣ် မ့ၢ်တထံၣ်န့ၣ်ဒုး ဝဲဟဲအိၣ်တကိးက့ၤ နၤထံၣ်န့ၣ်ဒုး နီၢ်ဒါတတဲအါဒၣ်ဘၣ် တၢ်ပှၤသူပှၤပိာ်မုၣ်ယါန့ၣ်ဒုးတဲ အိၣ်တကိးနၤ ပၢ်ကအဲၣ်ဝဲတဂၤတဲအီၤ အဲၣ်နၤတသ့ဘၣ်, ယၤယအိၣ်လၢတၢ်ယိပူၤ ယအိၣ်လၢတၢ်တီပူၤလီၤ တဲဝဲဒၣ်ဒုး ပၢ်အဝဲတက့ၤလၢ အဝဲတလဲၤလၢၤဘၣ်, အံၤဒုးယဲဒုးတၢ်တီအိၣ်လံ တဲဝဲဒၣ်, အိၣ်ဒီးပှၤဖိၣ်ဃဲစီၤဝါလံ တဲဝဲဒၣ် ယမၤခံဂၤသၢဂၤဒုးတသ့လၢၤဘၣ်, န့ၣ်ဒုး ပၢ် တထံၣ်န့ၣ်ဒုး ဖိၣ်ဃဲစီၤဝါန့ၣ်ဒုး အိၣ်ဝဲလၢန့ၣ် ဘၣ်ကွၢ်ဒီးအဖံတဆူၣ် အဖံတချ့ဘၣ်လီၤ ဟဲအီၤဒီးဟဲတချုးလၢၤ န့ၣ်ဒုး ပၢ် ဟဲတချုးလၢၤဘၣ်ဘျီဒုး ဒ်သိးလၢဖိၣ်ဃဲစီၤဝါန့ၣ်ဒုး ပၢ်တၢ်အံၤဒုး ကဘၣ်လဲၤလီၤလီၤ အဖံန့ၣ်ဆူၣ်ထီၣ်က့ၤကဲးကဲးဘျီဒုး စီၤပၤဖိခွါန့ၣ် လဲၤကအဲၣ်ပှၤမၤအဲၣ်နီတဂၤဒ်န့ၣ်ဒုး တၢ်တဲအီၤ ယတအဲၣ်နၤဘၣ် နီၢ်ဒါတဲအီၤ ယတၢ်အဲၣ်တီအိၣ်လံ ယဘျီဒုး အဝဲ စီၤဝါန့ၣ်လဲၤ စီၤပၤဖိခွါန့ၣ်ဟးက့ၤလီၤန့ၣ် က့ၤဘျီဒုး စီၤဝါန့ၣ်လဲၤအိၣ်သကိးဝဲအီၤန့ၣ် ထံၣ်န့ၣ်ဒုး တဲဝဲဒၣ် ခွါစီၤဝါဧၢ, တဲဝဲဒၣ်အံၤဒုး ပှၤစီၤပၤဖိခွါ စီၤပၤဖိခွါမီၤတ့ၤဝါဒုး ဟဲအိၣ်သကိးယၤလံ, အံၤဒုး ကအဲၣ်ယၤဒုး ယတဲဘၣ်ဒုး ပကဘၣ်ပျီလီၢ် ဘၣ်ပျီကျဲလၢနတၢ်လီၢ်န့ၣ် နၤတန့ၣ်ဒုး ပှၤ က့ၤဒီးတနံၤ နီၢ်ဒါန့ၣ် မၢလီၤဝဲဒၣ်တၢ်ဖိလံၤဖိဃၢ်ဧၢ တဲဝဲဒၣ်, အိၣ်အီၤ တဲဝဲဒၣ်, ဖဲယတၢ်လီၢ်တၢ်ကျဲအံၤ ကွၢ်ကတဲာ်ကတီၤက့ၤဘျီဒုး ယဝဲဒုး ယကဘၣ်အိးထီၣ် ဖိၣ်ဃဲစီၤဝါခံလီၤ, ယကဘၣ်က့ၤအိၣ်လၢန့ၣ်လီၤ. ဘၣ်ဒ်သိးလၢအပၢ်ဒီးတၢ်ကိၢ်တၢ်ဂီၤဘၣ်ဒီးယဲ က့ၤအီၤဒုး အဝဲဟးအက့ၤပျးဝဲဒၣ်ဖိၣ်ဃဲစီၤဝါခံန့ၣ်, နီၢ်ဒါန့ၣ်, ဟးက့ၤပျးဖိၣ်ဃဲစီၤဝါခံအီၤဒုး ဟးက့ၤအိၣ်ဝဲလၢအဃုာ်ဒဲးန့ၣ် ကဲထီၣ်ဝဲဒၣ်နီၢ်ဒီမါဝၤထီၣ်လံ. ဒ်န့ၣ်ဒုး ပာ်ဒ်သိးလၢစီၤပၤဖိခွါမီၤတ့ၤဝါအီၤဒုး ပၢ်လဲၤဃုနၤ ပုၢ်ဒီးမ့ၢ်အတၢ်လဲၤလိာ်ဖုလဲၤနၤပှၤ ဃုမၢမူဆိဃုပၢ် ပှၤတဃုမၤမီၤတ့ၤဝါတီ ပျဲၢ်ဃုပၢ် ဒ်သိးလၢ နီၢ်ဒါန့ၣ် အိၣ်ထီၣ်ဒီးဟုးဒီးသးလံ. တန့ၣ်ဒုး အိၣ်ထီၣ်ဒီးသုးဒီးသးဘျီ ပှၤဃု ဃု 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 ဃုဒၣ်နံၣ်ကၠီမူကၠိဟါဟါ ယံာ်ဘျီလဲၤတုၤဝဲလၢ ပှၤတဲအံၤ မ့ၢ်လဲၤအိၣ်ဝဲလၢ ဖိၣ်ဃဲစီၤဝါဟံၣ်ဃီ ပာ်ယံာ်ဘျီပှၤလဲၤကွၢ်လၢအဖံအိၣ် အဖံတဲ ယလံၤစီၤဝါန့ၣ် တဟးက့ၤဘၣ် အိၣ်လၢသံးအိၣ်လၢဃုာ်လီၤ. တၢ်ဝဲဖံးအီၣ်တၢ်ဖိမၤမီတၢ်ဖိဒီး လဲၤဘျီဒီး ပှၤထံၣ်ဝဲဒီးနီၢ်ဒါခံဂၤန့ၣ် အိၣ်ဒီးတၢ်အဲၣ်တၢ်ကွံအဲၣ်လီၤကွံလီၤ ဖီအီၣ်တ့ၤအီၣ်ဘျီဒီး ပၢ် ဒ်သိးလၢစီၤပၤဖိခွါပှၤက့ၤတဲအီၤလံနၤအံၤ ပၢ်တန့ၣ်ဒုး အါ တၢ်ပှၤတဲနၤလံဒီး အန့ၣ်ဒီးဖိၣ်ဃဲစီၤဝါဒီး အကစၢ်တဲနၤဒီးအံၤ တထံၣ်န့ၣ်ဒုး ပၢ် ဝဲမၢလီၤထီၣ်ဖိၣ်ဃဲစီၤဝါလံ. ဖိၣ်ဃဲစီၤဝါဧၢ, လဲၤဝဲန့ၣ် ဖိၣ်ဃဲစီၤဝါလဲၤတုၤဘျီဒီး ကဲ တဲဝဲဒၣ်အံၤဒုး နၤအံၤနဟံးန့ၢ်မါ ယမါနကူၣ်န့ၢ်ဆူၣ်ယၤအံၤ ဖိၣ်ဃဲစီၤဝါအီၤဒုး ယဟံးန့ၢ်နမါဘၣ် တဲဝဲဒၣ်. ယတၢ်တအိၣ် ယတၢ်တယၢၤဘၣ်အံၤဒီး ယကဘၣ်လဲၤဟံးဒီး နဖိနမါဒ်လဲၣ် အကစၢ်အဲၣ်ယၤအဃိန့ၣ် ဒီးယမၤယီၤမ့ၢ်ဒ်ယတမၤဘၣ် တဲဝဲဒၣ်. အါ မ့ၢ်တထံၣ်န့ၣ်ဒုး တဲညဲ တဲအါ တဲအါလိာ်သးတၢ်ဘျီဒုး ပှၤတထံၣ်န့ၣ်ဒုး ဖိၣ်ဃဲစီၤဝါ ဟးက့ၤလီၤတဲန့ၣ် ဟးက့ၤတုၤဘျီတဲဝဲဒၣ် နီၢ်ဒါဧၢ, ယတဲနၤလံဧါ, တဲ အအံၤဒုး တဲဝဲဒၣ် ယၤဒုး နမ့ၢ်တအဲၣ်ဒီး မီၤတ့ၤဝါဘၣ်ဒုး စီၤဖိခွါမီၤတ့ၤ ယၤဒုး ပှၤကဘၣ်သံဘၣ်ပှၤသ့ၣ်ညါဘၣ်. ပှၤဒ်သိးလၢနီၢ်ဒါအီၤန့ၣ်ဒုး ပှၤမီၤတ့ၤဝါပျၢ်လီၤပျဲၢ်လံ, နတဒုး ပျၢ်လီၤဝဲဒၣ်အပျဲၢ်အံၤ တဲဝဲဒၣ်လဲၤဖီန့ၣ် တန့ၣ်ဒုး အဝါန့ၣ်မၤသံဝံၤ ပှၤဒ်သိးလၢ နီၢ်ဒါန့ၣ်ဒုး ဘၣ်လၢမီၤတ့ၤဝါန့ၣ် လဲၤလၢပှၢ်မုၢ်သီတိလီၤဒုး ပှၤဟဲဖီန့ၢ်အီၤလံ, တန့ၣ်ဒုး ပှၤဟဲဖီပှၤက့ၤပာ်လၢ နူၢ်ပူၤန့ၣ်လီၤ. ဒ်သိးလၢ ဖိၣ်ဃဲမီၤတ့ၤဝါဟီဒုး ပှၤ တဟးက့ၤကွၢ်မုၢ်အလီၢ်ဒီး နီၢ်ဒါလဲၤဖုလဲၣ် နီၢ်ဒါဒုးတထံၣ်လၢၤဘၣ်, တန့ၣ်ဒုး ပှၤဟးဃုပၢၢ်ဒီးပှၤခီလီၤခီစၢဘၣ်အါလံ, ဒီဒူၣ်ဒီထၢဒီဂီၢ်မးလီၤ, တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဒီဒူၣ်ဒီထၢမးလီၤ. နထံၣ်န့ၣ်တဲဝဲ ပှၤ ထံၣ်န့ၣ် နီၢ်ဒါပှၤက့ၤပျူၤလၢနူၢ်ပူၤန့ၣ်ဒုး ပှၤ အဝဲအိၣ်ဒီးအဖိၣ်ဃဲ ကၠီဝါန့ၣ် အဝဲဒၣ်အိၣ်ထီၣ်ဒီးဃုာ်ဒီးသးလံ. ထံၣ်န့ၣ် စီၤပၤဖိခွါ ဃ့အဲၣ်အီၤန့ၣ် အဝဲအဲၣ်တသ့ဘၣ်. တဲဝဲဒၣ်အိၣ်ဒီးသးဟုာ်ဒီးသးသးလံ. သးဖိဒုး အိၣ်လံမး သးတမၤလၢၤဒီးနၤလၢၤဘၣ်. တဲဝဲဒၣ် မီၤတ့ၤဝါဧၢ, တဲဝဲဒၣ်အါ ပျၢ်လီၤက့ၤယၤ, တဲဝဲဒၣ်ယက့ၤလူၤကွၢ်က့ၤလၢ အဝဲဒၣ် ကၠီဝါလီၤ. တဲဝဲဒၣ်နမ့ၢ်ပျၢ်လီၤယၤဒုး မၤယၤတဂ့ၤ. ပၢ်ဒ်သိးလၢအပၢ်န့ၣ် ကွၢ်လီၤဒၣ်လၢ မံၤဖိန့ၣ်အါ ကွၢ်ဒၣ်လၢ ဒီးဖိမုၣ်တဂၤလဲၤဝဲလဲၣ်, ဃုကွၢ်ဒၣ်ဝး အဝးနၤထံၣ်န့ၣ် ဃုကွၢ်ဒၣ်ဝးဝးဘျီ ပျၢ်လီၤဝဲအပျဲၢ်န့ၣ်, ပျၢ်ဝဲအပျဲၢ်နွံဂၤနၤထံၣ်န့ၣ်, ပျၢ်ဝဲအပျဲၢ်နွံဂၤဘျီ ပျဲၢ်နွံဂၤဟဲ နၤထံၣ်န့ၣ်, ပျဲၢ်နွံဂၤဟဲလီၤကွၢ်ဝဲဒီးအါ ပှၤထံၣ်လၢၤဘၣ်, နလဲၤပှၤဃုကွၢ်အီၣ်လူ ကၠီပၤနူၢ်န့ၣ် ပှၤထံၣ်န့ၣ် ဒီးသးထံၣ်လံ သးဖိမုၣ်န့ၣ်အိၣ်လၢ ပှၤ စီၤပၤဖိခွါမီၤတ့ၤဝါဒီး ဃ့အဲၣ်ကိးမုၢ်နၤနၤ မံဃုာ်တသ့ဘၣ်, နတၢ်ပှၤသူပှၤပှဲၤ, ဒ်လဲၣ်မၤဘူးထီၣ် ဒ်ကိၢ်ထီၣ်, ဒ်လဲၣ်မၤဘူးအါ တဲဝဲဒၣ်ဘၣ်လဲၤယံာ်ဘျီဒီး ပှၤဟဲဖီၣ်စၢထီၣ်ဝဲဒၣ်ဖိၣ်ဃဲကၠီဝါလံ, ထံၣ်န့ၣ်ဒုးပှၤကလဲၤမၤသံပှၤ, အဝဲဒၣ် နီၢ်ဒါတဲမၤသံတဂ့ၤ, ဖိၣ်ဃဲကၠီဝါန့ၣ် ပှၤမိၢ်တအိၣ်ပၢ်တအိၣ်, ယမ့ၢ်အဲၣ်နၤဒီးနမၤတဘူၣ်ဘၣ်ဒီး ပှၤစၢထီၣ်နၤထံၣ်န့ၣ်ဒုး ပှၤစၢထီၣ်တဘျီလံ, ထံၣ်န့ၣ်ဒုးပှၤစၢထီၣ်ဝဲဒၣ်ဖိၣ်ဃဲကၠီဝါလံ, ထံၣ်န့ၣ်ကၠီလိာ်ကၠီပၤပျဲၢ်စၢထီၣ်တီၢ်မၤဒၢးထူတံၢ် လဲၤလိၤလီၤ ထံၣ်န့ၣ် ကိးတကဲဘၣ်ဖံန့ၣ်ဒုး ပှၤအံၤ ကွၢ်လံာ်န့ၣ်သးကညီၤဟီၣ် မၤစၢၤက့ၤ, တဲဝဲဒၣ်သးလံၤဖိတဝီကမၤသံသးတၢ်လီၤ, သးလံၤကၠီဝါလံ, ယံာ်ဘျီဒီးပှၤမူၤထီၣ်ဒၣ်ပှၤထွဲလီၤနၤထံၣ်န့ၣ်ဒုး ပှၤထွဲလံ, ထံၣ်န့ၣ်ဒုးပှၤလဲၤလဲၤလဲၤလူၤ ပှၤမုၢ်သီထိပူၤ လၢတၢ်ပူၤဖးယီၤတဆူန့ၣ်ဒုး ပှၤလဲၤကွံာ်လီၤဒ်အီၤန့ၣ် လီၤဝဲသ့ၣ်ယါ လွဲ လီၤလၢတၢ်ပူၤကၠိ လီၤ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 ဝဲလၢ လီၤဘၣ်ဝဲလၢဂုၢ်ဖးဒိၣ်တဘိ အပျိၢ်ခိၣ်န့ၣ် ပၢ်ကလၤထံအီၤလၢတၢ်ပူၤန့ၣ်ဒုး မတၤဒုးလီၤတဲာ်လီၤယါ တၢ်ခံးတၢ်နၤဝဲကလၢာ်လီၤကွၢ် လီၤတူၢ်သံ တဂုၢ်တဘိဒုး ပှၤ ဟးတဲဝဲဒၣ်မ့ၢ်ယအိၣ်မးဒီးယကျိၤ ယအိၣ်မးဒီးယကျါ တဲဝဲဒၣ် ဒီးပှၤဘၣ်ဟဲတၢၤလီၤမးနၤလၢယပျိၢ်ခိၣ်အံၤ မ့ၢ်နဘၣ်မတၤဒုးလဲၣ် ဖိဒိၣ်ခွါဧၢ တဲဝဲဒၣ် ပှၤ တဲဝဲဒၣ်ပှၤဂုာ်န့ၢ်သးဖိပှၤဂုာ်န့ၢ် စီၤပၤဧၢ မၢပှၤမၤသံယၤ ဒီးမၢဒီးပှၤမၤသံနၤအံၤ ဟးက့ၤထီၣ်ယီၢ်ထီၣ်ယတဘျံးအံၤ ဘၣ်ဘၣ် က့ၤထီၣ်တၢ်ပူၤဆူဒီးတၢ်ပူၤတၢ် ထီၣ်ဘျံးပထီၣ်တကဲလၢၤဘၣ် တဲဂုၢ်ဖးဒိၣ်တကဲလၢၤဘၣ်ဒုး ပှၤဂုၢ်ဖးဒိၣ်တဲဒိးထီၣ်ယခိၣ်သၣ်ဃံ ဒိးဝဲဒိးထီၣ်ဂုၢ်ဖးဒိၣ်ခိၣ်သၣ်ဃံန့ၣ် ဖီၣ်ထီၣ်ဝဲကြီဒီး ဂုၢ်ဖးဒိၣ်ဘိဘျိၣ်ထီၣ်ဘျိၣ်ထီၣ် အမဲာ်အီၤအိၣ်လၢလ့ပူၤ ခိၣ်ဝဲတုၤအီၤလၢခိခိၣ်န့ၣ် စံၣ်လီၤ တအီၣ်ဘၣ်မ့ၤ အီၣ်ဘၣ်ထံဘၣ်မၤဒ်လဲၣ် ပှၤ ဂုၢ်ဖးဒိၣ်တဘိဒီးပကွၢ်ဝဲဒၣ်ဒီးပှၤ တဲဝဲဒၣ်နၤဒုး မ့ၢ်နမိၢ်ဒိၣ်နပၢ်ဒိၣ်နပုၢ်ဒိၣ်ဝဲဒၣ်ဧါ တအိၣ်ဘၣ် တဲဝဲဒၣ်ဂုၢ်ဖးဒိၣ် ယဖိၣ်ဃဲဆဲခိၣ်ယဖံကွၢ်ယၤလၢ နီၢ်ဆံးဆံးနၤပှၤ ဒ်သိးဝဲလၢ အဝဲဒၣ်တကါမ့ၢ်ဒုး ပှၤကွၢ်လီၤဒုး ပှၤလီၤဘှးအိၣ်လၢန့ၣ်တဂၤနၤ ဂုၢ်တဘိန့ၣ်ဒုး တကနၣ်ဃုာ်အီၤဘၣ် ထံၣ်န့ၣ် ပှၤတဲဝဲပျဲၢ်ဘီၣ်ဧၢ လဲၤလီၤကၠီၤဝဲတၢ်အီၣ်တၢ်အီထံၣ်ဧဲ တဲဝဲဒၣ်န့ၣ် လၢပှၤတဂၤအိၣ်န့ၣ် ပျဲၢ်အီၤဟဲလီၤကၠီၤဘျီဒုး ဒုးအီၣ်ဝဲဒၣ်အမံၤဖိထံဖိတၢ် ဘၣ်ဒီးန့ၣ် ဂုၢ်တဘိန့ၣ်အိၣ်ဖဲန့ၣ် ကးဝဲဒၣ်န့ၣ် တဲဝဲဒၣ် မ့ၢ်နဘၣ်ယဲၢ်မတၤဒုးလဲၣ် ပှၤကးဝဲတဲပျးလီၤတဆီ တဆီ တဆီ တဆီအီၤ ဂုၢ်ဖးဒိၣ်ဒီးလိၣ်ဘၣ် တဲဝဲဒၣ် နမ့ၢ်လီၤဘၣ်ကီလီၤဘၣ်ခဲန့ၣ် ယၢၤထီၣ်ဘၣ်ယၤန့ၣ် ယအီၣ်ဘၣ်တၢ်နဂံၢ်ဆူၣ်အီၤလံက့ၤ တထံၣ်န့ၣ်ဒုးက့ၤ ပျးကွံာ်အလီၢ်န့ၣ်နၤထံၣ်န့ၣ် က့ၤပျး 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 က့ၤဝဲလၢအဃုာ်န့ၣ်နၤထံၣ်န့ၣ် က့ၤဝဲလၢအဃုာ်ပူၤဒုး ပှၤဒ်သိးလၢအမံၤပှၢ်ဒုးထံၣ်လီၤလံ ထံၣ်န့ၣ်ဒုး ထံၣ်လီၤဒုး ဖိၣ်ဃဲကၠီဝါန့ၣ်ဒုး ဟဲက့ၤအိၣ်လၢအဃုာ်န့ၣ်, မၤကဟဲက့ၤယီၤအီၣ်ဘျီဒုး, မၢလီၤထီၣ်ဝဲဖံန့ၣ် သးတသံဘၣ် ဖံတဲဝဲဒၣ် သးအိၣ်လၢသးဃုာ်ဒဲးလီၤ. တထံၣ်န့ၣ်ဒုး ပှၤအိၣ်ဝဲလၢအဃုာ်ဒုးဘျီဒုး ပှၤလဲၤဖီၣ်စၢၤဒီးလံ, နၤတ့ၢ်န့ၣ် ပှၤလဲၤဖီၣ်စၢၤထီၣ်ဒီးဝံၤဘျီဒုး ပှၤန့ၣ်တရၣ်ဘၣ် လဲၤဒီးလီၤဒုး လဲၤဒုး, ပှၤတဲအီၤအံၤ နမၤဒီးနမၤကိၢ်တဘၢဘၢအံၤ သးတမၤကိၢ်ဘၣ် တဲဝဲဒၣ် စီၤပၤစၢၤဃါဒီးထံၣ်န့ၣ်ဒုး ထူတံၢ်ယီၢ်တံၢ် ပှၤတဲာ်ခိၣ်ညိခၣ်ညိအီၣ်မ့ၤတလီၤအီထံတလီၤဘၣ်, နၤတ့ၢ်န့ၣ်ဒုး, ပှၤဘၣ်ဘျၢၣ်လီၤန့ၢ်က့ၤဝဲအမံၤဖိထံဖိကါန့ၣ်, အမၤတဘၣ်လၢၤ, နၤတ့ၢ်န့ၣ်ဒုး ဒ်သိးလၢအနီၢ်ဒါတဲဝဲဒၣ် ပျဲသးယ့ၤ, တဲဝဲဒၣ် သးကဘၣ်ကွၢ်အံၤတၢ်ဒုး သးအိၣ်ထီၣ်ဒီးသးအုၣ်သးသးဒုး, အတမ့ၢ်ဘၣ်တ့ၢ်န့ၣ်ဒုး, စီၤပၤဖိခွါမီၤဒ့ဝါတဲဝဲဒၣ် တမ့ၢ်ဘၣ်တ့ၢ်န့ၣ်ဒုး, ပှၤ ကအဲၣ်ဝဲတၢ်တအဲၣ်အီၤဘၣ်, တထံၣ်ဒုး အတၢ်တဲအီၤဒ်သိးလၢအနီၢ်ဒါဟီဒုး ပှၤတဲဝဲဒၣ် ယတၢ်အိၣ်က့ၤဒီးယကက့ၤလီၤ မီၤတ့ဝါဧၢ တဲဝဲဒၣ် ဟံးလီၤပျၢ်လီၤက့ၤယၤ, တထံၣ်န့ၣ်ဒုး ဝဲပျၢ်လီၤတ့ၢ်န့ၣ်ဒုး ဒ်သိးလၢ အဝဲဒၣ် ဖိၣ်ဃဲကၠီဝါန့ၣ် ပှၤမၤဒၢၣ်ပှၤတူတ့ၢ်အီၤန့ၣ်ဒုး ကစၢ်မၤဝဲပ့ၢ်လၢၤဘၣ်, အမါန့ၣ်ဒုး သ့ၣ်ညါလံ, တထံၣ်န့ၣ်ဒုး ဆိးက့ၤဆါဘီ က့ၤအိၣ်ကဝဲဒၣ်ဖံန့ၣ် တပိာ်တတဲလၢၤဘၣ်, တထံၣ်န့ၣ် လီၤဃဲၤမးလီၤဃဲၤ, လီၤဃဲၤမးလီၤဃဲၤလီၤနၤတထံၣ်န့ၣ်, ဘၣ်ဟးအီၣ်က့ၤကသံး အီၣ်က့ၤကသီတဘၣ်လၢၤဘၣ်, တထံၣ်န့ၣ်ဒုး အဖံကွၢ်ဒီး အဖံမဲာ်ထံလီၤ, လီၤနၤတထံၣ်န့ၣ်ဒုး ဘၣ်တထံၣ်န့ၣ်ဒုး ဂုၢ်ဖးဒိၣ်တဘိဒုး ဒ်သိးလၢတကၢ်မ့ၢ်တဂၤန့ၣ်ဒုး ဂုၢ်ဖးဒိၣ်တဘိဒုး မ့ၢ်ဂုၢ်ဖးဒိၣ်ဂ့ၤ, အမ့ၢ်အဝါန့ၣ် အဝဲကွံာ်လီၤဒၣ်ဝးလိလၢအခိၣ်သၣ်ဃံဘျီဒုး ပှၤတၢ်ကဲထီၣ်ညီ ပှၤကညီကၢ်နးတဂၤ, ပၢၢ် ကဲထီၣ်ဝဲညီဝဲ ပှၤပၢ်မ့ၢ်ဂုၢ်ဖးဒိၣ်ဘိသူၣ်ခုသးခု, ပှၤယကလဲၤလၢယခွါအိၣ်ထံၣ်န့ၣ် အဝဲဟဲလီၤလၢအခွါဖိၣ်ဃဲကၠီဝါအိၣ်န့ၣ်, ဟဲတုၤဘျီ ဟဲကွၢ်ထံၣ်န့ၣ် တၢ်ဆိးက့န့ၣ် အိၣ်ဝဲဃဲၤသံ ဒီးဃံဒီးဘ့ၣ်န့ၣ် ထံၣ်န့ၣ်ဒုး ပှၤအံၤ မၤဒ်လဲၣ် ထံၣ်န့ၣ်ဒုး တၢ်ဆိးက့ဃဲၤသံဘျီဒုး အိၣ်ဝဲဒီးဃံဒီးဘ့ၣ်န့ၣ် ဒ်သိးလၢ အိၣ်ဒၣ်န့ၣ် နံၣ်ဘၣ်လါဘၣ်ဘျီဒုး ပှၤ တထံၣ်ဒုး နံၣ်နံၣ်ကၠီၤလါလါကၠီၤဘျီဒုး ပှၤဒ်သိးလၢနီၢ်ဒါဒုး ဒၢထီၣ်ဒုးဖိအိၣ်ဖျဲၣ်လံ, တထံၣ်န့ၣ်ဒုးပှၤ အဖိအိၣ်ဖျဲၣ်လီၤဘျီဒုး ပှၤအံၤ တဲဝဲဒၣ်ဃ့က့ၤလၢအဝၤန့ၣ်နၤ က့ၤအဝၤဒီးနက့ၤဒီးနက့ၤအီၤလီၤ မီၤတ့ဝါဒီး တဲအဝဲဟးက့ၤလီၤနၤတထံၣ်န့ၣ် ဟးက့ၤပူထီၣ်ဒီးအဖိတဂၤလၢကျဲန့ၣ် ဟးက့ၤမၤယၤဒီးတၢ်ဖိဟီၣ်က့ၤဟးက့ၤ တုၤဝဲလၢအဒဲန့ၣ်နၤ တုၤဝဲလၢအဒဲဘျီဒုး တထံၣ်ဝဲတၢ်နီတမံၤဘၣ်န့ၣ်ထံၣ်န့ၣ်ဒုး တထံၣ်လၢဖိၣ်ဃဲကၠီဝါလၢၤဘၣ် ဖိၣ်ဃဲကၠီဝါက့ၤဝဲလၢ ဒ်သိးလၢဝဲထံၣ်ဘၣ်လၢဂုၢ်ဖးဒိၣ်ဖိန့ၣ် ပှၤတဲဝဲဒၣ် ခွါဧၢ တဲဝဲဒၣ်မ့ၢ် ဖိၣ်ဃဲဖဲတဂၤဒုး အလဲၤအိၣ်က့ၤဖုလဲၣ် တဲဝဲဒၣ်ဖိၣ်ဃဲကၠီဝါတပၢ်အံၤ တၢ်တဲ ဖိၣ်ဃဲကၠီဝါဒုး နကထံၣ်လၢ ဒီးဘၣ်ဒီးလဲၣ် ပှၤအံၤ တဲဝဲဒၣ်တၢ်ဆိးက့န့ၣ် ပှၤမၤဒံးမၤဒၢၣ်အီၤဃ့ၢ်တသ့ဟးတသ့လၢၤဘၣ် တဲဝဲဒၣ် တၢ်ဆိးက့ညါဂၢၢ်ဒီးပအိၣ်ဝဲလၢဟံၣ်န့ၣ် ပှၤလဲၤဆှၢယၤထံ တၢ်တဲဝဲဒၣ် တထံၣ်န့ၣ်ဒုး ပှၤလဲၤဆှၢဝဲန့ၣ် အတၢ်လဲၤဆှၢအီၤတုၤလီၤဒုး ပှၤလဲၤကွၢ်ဒၣ်ဖိၣ်ဃဲကၠီဝါဒုးတကဲလၢၤဘၣ် တထံၣ်န့ၣ်ဒုး ဖိၣ်ဃဲကၠီဝါတကဲဘၣ်ဘျီဒုး တဲဝဲဒၣ်နီၢ်ဒါဧၢ, တဲဝဲဒၣ်ယၤဒုးဘၣ်ဒီး တကဲတကီလၢၤဘၣ်, အံၤဒုးဘၣ်ဒီးတကးမၤဒံးမၤဒၢး ပြူၤလၢတၢ်ပြူၤလၢဒွဲယၤဒုး, ယံၤဒုးဘၣ်ဒီးယကသံလီၤ, တဲဝဲဒၣ် ပှၤအံၤတန့ၣ် သံဒံးတဂ့ၤ, နီၢ်ဒါတဲအီၤ နဖိအိၣ်ဒံး, ယကွၢ်ဒီးအဖိသးဝံၣ် သးဝံၣ်ဝဲဒၣ် အဖိခွါန့ၣ်, သးဝံၣ်ဒၣ်အဖိခွါဘျီဒုး တၢ်တသ့ဒံးဘၣ်ဘျီဒုး ပှၤဝဲမဲာ်လီၤမှဲ လီၤမှဲလီၤမှဲဘျီဒုး ဝဲသးကတၢၢ်, နၤတန့ၣ် ဖိၣ်ဃဲကၠီဝါဒုးသးကတၢၢ်, ပှၤမ့ၢ်အဖံဒုးပှၤဟီၣ်သံယၢၤဂီၢ်, အမါန့ၣ်မဲာ်ထံလီၤ, လီၤနၤထံန့ၣ်ဒုး ပၢ်တထံၣ်ဒုးပှၤတဲ ဖိၣ်ဃဲကၠီဝါဒုးသံလံ, နအိၣ်တ့ၢ်က့ၤအဝဲအဖိခွါအံၤ, နထံၣ်န့ၣ်ဒုး ပှၤမ့ၢ်ကၠီၤပၤဖိၣ်ဃဲမီၤတ့ၤဝါ, သူၣ်ခုသးခုဟဲကိးကဒါဘျီဒုး ပှၤခ့မ့ၢ်ဆိကမိၣ်ဝဲဒုး တၢ်မၤဘူးဝဲကဘူးဒီး, မၤဘူးဝဲကဘူးဧါ, တထံၣ်န့ၣ်ဒုး ပၢ်တထံၣ်န့ၣ်ဒုး ဒ်လီၤလီၤနထံၣ်န့ၣ်ဒုး ယံာ်ဘျီဒုး တၢ်ကိးထီၣ်ဘၣ်လၢ အဝဲဒၣ် အပၢ်နၤ ပှၤယဖိမုၣ်တဂၤလဲၣ် အိၣ်ဝဲလၢအီၤဒီးပှၤတဲတမံၤလီၤ, အိၣ်ဝဲဒုးလီၤခိၣ်အီၤဒီးပှၤတဲတမံၤ, တထံၣ်ဒုး တထံၣ်န့ၣ်ဒုး ဝဲ ဒ်သိးလၢနီၢ်ဒါက့ၤတုၤဝဲလၢ အတၢ်လီၢ်န့ၣ် အဝၤတအိၣ်လီၤ က့ၤတုၤလၢတၢ်လီၢ်န့ၣ် လဲၤကူၣ်ဝဲဒၣ်အဝၤန့ၣ် က့ၤစိာ်ဘိၣ်ထီၣ်ဝဲဒီးဖိၣ်ဃဲကၠီဝါဃံတပူၣ် ဘိၣ်ထီၣ်လီၤဒုးက့ၤဝဲလၢ အတၢ်လီၢ်တၢ်ကျဲလၢအပၢ်ဟဲကွံာ်လီၤန့ၣ် က့ၤကွၢ်ဝဲဒၣ်အထိၣ်ဖိအလံာ်ဖိသဲး ကမဲာ်စံၣ်ကၠိပြး ပြးပြးနၤထံၣ်န့ၣ်ဒုး က့ၤကွၢ်ဘျီဒုး ကမဲာ်စံၣ်ကၠိဘျီ က့ၤခွဲက့ၤဝဲဒၣ်တၢ်လီၢ်တၢ်ကျဲမုၢ်မုၢ်နီၢ်နီၢ်လံ, ထံၣ်န့ၣ်ဒုး ကျီပျီန့ၢ်ဝဲဒၣ် တၢ်လီၢ်တက့ၢ်န့ၣ်, ဖဲန့ၣ်နၤ ကျီပျီဝဲတၢ်လီၢ်တက့ၢ်န့ၣ်ဒုးဂ့ၤမး, နၤထံၣ်န့ၣ် လီၤဒုး ကျီပျီဝဲဝံၤလီၤဒုး ဘှဲလီၤအဝၤဃံဝဲန့ၣ်, နၤထံၣ်န့ၣ် ဘှဲဒၣ်ဖိၣ်ဃဲကၠီဝါဃံဝဲန့ၣ်ဘျီဒုး ကဲထီၣ်လၢဃိၣ်ထူတဖျၢၣ်နၤတဲန့ၣ် ကဲထီၣ်လၢဃိၣ်ထူတဖျၢၣ်န့ၣ်, အိၣ် တထံၣ်န့ၣ်ဒုး ဃိၣ်ထူတဖျၢၣ်န့ၣ် ပှၤဒ်သိးလၢဖိၣ်ဃဲကၠီဝါန့ၣ်ဒုး အဝဲဒၣ် ဃိၣ်ထူတဖျၢၣ်ဒုး အဖိခွါန့ၣ် လဲၤကိးမုၢ်နံၤ လဲၤလိာ်ကွဲဖဲဃိၣ်ထူခီၣ်ထံးန့ၣ် လဲၤလိာ်ကွဲဖဲဃိၣ်ထူခီၣ်ထံးန့ၣ် ကိးမုၢ်နံၤ ကိးမုၢ်နံၤထံၣ်ဝဲပၢ်ဒၣ်တဲဒၣ်သ့လီၤဒီး ပၢ်တဲဝဲဒၣ်မူထံၣ်ဒီးပၢ်ဒ် ဖုလဲၣ် အမိၢ်ဂီၢ်လဲၤဃုဆှး ဆှးနၤဂ့ၤဒုးတထံၣ်ဘၣ်, ပၢ်တၢ်ကိးထီၣ်ဘၣ် အပၢ်ရုၢ်ရုၢ်လီၤ, တထံၣ်န့ၣ်ဒုး တၢ်ကိးထီၣ်ဘၣ်ပၢ်ရုၢ်ဘျီဒုး အပၢ်န့ၣ်ဟဲလီၤလံ, ဟဲလီၤဝဲဘျီဒုးပှၤထံၣ်န့ၣ်ဒုး တဲဝဲဒၣ်ဒီး ဖိဒါဧၢ, တဲဝဲဒၣ်အံၤဒုး ဒီးမၤဒ်လဲၣ်, တဲဝဲဒၣ်အံၤဒုး ပှၤဒ်သိးလၢမီၤတ့ၤဝါဂီၢ်ဒုး ပၢ်လီၤကီဒုး ပှၤပိာ်မုၣ်ပိာ်မၢၤတကျီ မီၤတ့ၤဝါနံၣ်ကဒါကဒီး မၤလၢအသီထူတံၢ်ယီၢ်တံၢ် တဲသ့ၣ်ညါဘၣ်ပှၤ ပၢ်ဟဲလီၤဒုး ဖိမုၣ်ဧၢ, တဲဝဲဒၣ်နဃိၣ်တဖျၢၣ်ဒုး လၢဖးဖီမုၢ်န့ၣ် နဝၤန့ၣ် နမိၣ်သးထံၣ်န့ၣ်, တဲဝဲဒၣ် နမ့ၢ်ကဟးက့ၤထီၣ်လံဘျီန့ၣ် တီတဘှံးဘျီဒုး နထံၣ်ဘၣ်နဝၤဟးက့ၤထီၣ်ဃုာ်တဘျီဃီ, တဲဝဲဒၣ် တနံၣ်ပှဲၤထီၣ်လံ, ဘျီဒုးလၢဖးဖီမုၢ်ဒုး တဲပာ်ပၢ်ဝံၤလီၤဒုး ပှၤ အဝဲတီတဘှံးဝဲဃိၣ်ထူတဖျၢၣ်န့ၣ် နထံၣ်န့ၣ် အဝၤန့ၣ်ဖျါထီၣ်က့ၤအပှၤထံၣ်န့ၣ် ဖျါထီၣ်အဲၣ်လီၤကွံလီၤဘျီ မုၢ်ဆ့ၣ်ထီၣ်တနံၤ ဘျီဒုး ဒီးဖိဒီးပၢ် တဲဝဲဒၣ်ဒီးယဖံဒီးအိၣ်ထီၣ်မၤဒ်လဲၣ်, နဖံန့ၣ်အတလိၣ်ဘၣ် တဲဝဲဒၣ်, နဟးက့ၤလီၤသ့လီၤ နမ့ၢ်လဲၤလီၤန့ၣ် ပှၤတထံၣ်န့ၣ်ဒုး ဖိၣ်ဃဲကၠီဝါဘျီဒုး ပျၢ်ထီၣ်ပှၤခံန့ၣ်ထီၣ် အီၣ်ပျၢ်မၤက့ၤထီၣ် တုၤဝဲလၢ အတၢ်လီၢ်အတၢ်ကျဲလၢနၢ်ပံၤဆီၣ်ထၣ်န့ၣ် ပှၤအိၣ်ခုအိၣ်ကဘၣ်ဝဲဒၣ်တၢ်အ့ၣ်လိာ် တၢ်ကၠီက့ၤတအိၣ်လၢၤဘၣ်, တထံၣ် ဝဲကွၢ်ဝဲအဖံန့ၣ် နတနံၣ်တဘျီ တနံၣ်တဘျီကွၢ်လီၤဘျီဒီးအဖံန့ၣ် မ့ၢ်ကွၢ်လီၤဒီး တၢ်အီၣ်တၢ်အီဒုးတုၤလီၤလၢအအိၣ်လီၤနထံၣ်န့ၣ် တဘၣ်ကိၢ်ဘၣ်, အိၣ်ဝဲတုၤဖံအိၣ်ဝဲက့ၤလီၤဒုးလီၤခိၣ်လၢအသံတစုလီၤဒုး ဖိၣ်ဃဲမီၤတ့ၤ ဖိၣ်ဃဲဒီးကၠီဝါဒီးနီၢ်လၢက့ၤထီၣ်ဝဲလၢ မူခိၣ်ဘီမုၢ်န့ၣ် လၢနၢ်ပံၤဆီၣ်ထၣ်ဘျီဒုး အိၣ်ခုအိၣ်ကဘၣ်ဘၣ်ဝဲဒီး ဖိဒီးလံၤ ဒီးအယၤသူအယၤပဲန့ၣ် တအိၣ်ဘၣ်ဘျီဒုးကတၢၢ်ဝဲဖဲတၢ်ဘျုးလီၤ. ပှၤကညီကနၣ်ဖုမံၤလၢ်တၢ်လၢပျၢၤန့ၣ် မၤသ့အီၣ်သ့ မၤကဲအီၣ်ကဲ ပူၤဒုၣ်ပူၤဒါ ပူၤဆူးပူၤဆါ တၢ်ဘျုး ကီၢ်ပူၤကီၢ်ချၢကိးဂၤဒဲး.